တၢ်ဘျုးဒိၣ်နီၢ်မးန့ၣ်လီၤ. သးခုဒီးစံးဘျုးဘၣ် ကစၢ်သးဘိယွၤဒိၣ်နီၢ်မးလီၤ. ပဒိးန့ၢ်ဘၣ်ကဒီးမုၢ်ဂီၤဃ့လါအသီတနံၤ, ဒီးတကးဒံးဘၣ် ပအိၣ်ဘၣ်လၢအဂၢၢ်ပူၤ, ပကရ့လိာ်မုာ်လိာ်ဘၣ်ပသးဒီးအီၤလၢတၢ်သဘျ့အဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိလီၤ, ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးဘိလၢအဆိ, လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပဝဲကဒဲကဒဲ ပဆၢဂ့ၤဆၢဝါလိာ်သကိးပသးလီၤ. ပဝဲတနီၤလၢကစၢ်သးဘိယွၤတၢ်လုၢ်ဟံၣ်ပူၤ, ဒီးလၢပထံလီၢ်ကီၢ်ပူၤ ပထံဆၢကီၢ်ဆၢအဂီၢ်န့ၣ် မ့ၢ်ဝဲဒၣ်ဂီၤလၢအဂ့ၤလီၤ. တၢ်ဘျုးဒိၣ်နီၢ်မးလီၤ. ပမိၢ်ပၢ်ပခိၣ်ပနၢ် ပဖံဖု ပဒီပုၢ်ဒီဝဲၢ် ပတံၤဖိသကိးဖိတနီၤအဂီၢ်ဒုန့ၣ် ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤန့ၣ်ကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ်ကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. တၢ်ဘျုးဒိၣ်နီၢ်မးလီၤ. ခဲအံၤန့ၣ် ပကလဲၤသကိးဆူ ပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. စံးထီၣ်ပတြၢၤယွၤတက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ယကစံးထီၣ်ပတြၢၤယွၤတစိၤဒၣ်ယၤ, ဖဲယအိၣ်မူဒံးအဖၢမုၢ်, ယကသးဝံၣ်ထီၣ်ယကစၢ်လီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. အဘူးကတၢၢ်ဒီးတနၢ်ကျၢၤလီၤ. ပလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, တကးဒံးဘၣ် ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးတကးဒံးဘၣ် ပတုၤဘၣ်လၢလါ October 31 သီလံဃိပၢ်ဧၢ, တၢ်ဘျုးလီၤ. ပမ့ၢ်ကွၢ်ဒီတနံၣ်ကျၢၤ စးထီၣ်လၢ လါ January တသီဘၣ်တသီ, တကးဘၣ်လါတလါဘၣ်တလါ, တနွံဘၣ်တနွံန့ၣ် ပသ့ၣ်ညါလၢ မ့ၢ်ဒၣ်ကစၢ်သးဘိယွၤအတၢ်ဆိၣ်ဂ့ၤ လၢလဲလၢပဝဲဖိလံၤသ့ၣ်တဖၣ်အဂီၢ်အဃိသတးဒီး ပလဲၤခီဖျိအီၤန့ၣ်, ဒီး ပပှဲၤမးဒီးနဘျုးနတၢ်ဆိၣ်ဂ့ၤသ့ၣ်တဖၣ်အဃိ, စံးဘျုးနၤလၢသးဒီဖျၢၣ်ညါန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤဒၣ်လဲာ် ခီဖျိလၢကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးထူးတီၤတီၤအဃိန့ၣ်, ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပမ့ၢ်အိၣ်ဝဲဒၣ်လၢတၢ်လီၢ်အါပူၤအါတီၤသနာ်က့န့ၣ်, လၢသးတဖျၢၣ်ဃီန့ၣ် ပအိၣ်ဘၣ်လၢကစၢ်သးဘိယွၤအခီၣ်ထံးမဲာ်ညါ, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးနၤ, ဒီးတကးဒံးဘၣ် ပကနၢ်ဟူဘၣ်စ့ၢ်ကီး နကလုၢ်နကထါတၢ်မ့ၢ်တၢ်တီစီဆှံသ့ၣ်တဖၣ်ကတိၤတၢ်ဒီးပှၤ, ဒီးပကကွၢ်ထီၣ်ဘၣ်တၢ်ဆူနအိၣ်, ပကဃ့သကွံာ်ကညးထီၣ်ဘၣ်တၢ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ် ပဝဲကစၢ်ဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်ဝဲမသုလၢနီၢ်ခိဂံၢ်ဘါ, နီၢ်သးအဂံၢ်အဘါ, တၢ်သူၣ်မံသးမုာ် တၢ်သူၣ်ခုသးခုလၢလၢပှဲၤပှဲၤ ဟဲလၢကစၢ်သးဘိယွၤအအိၣ်ဆိၣ်ဂ့ၤဘၣ်, ဒီးဒ်န့ၣ်အသိးကစၢ်အကလုၢ်ကထါလၢပကနၢ်ဟူအီၤ, ပနၢ်ဟူအီၤဝံၤဒီး သုတဝံၤဝဲဖဲတဂ့ၤ, ပၢ်ဧၢ, မ့ၢ်တခီန့ၣ် ပကတိၢ်န့ၢ်အီၤအဂ့ၤဒီးအဂ့ၤကတၢၢ်အဖီခိၣ်အဂီၢ်, ဆိၣ်ဂ့ၤသးညီမၤစၢၤပှၤ, ဟ့ၣ်ဘၣ်ပှၤ ခိၣ်နူာ်လၢအဂ့ၤသးလၢအကဆှီသ့ၣ်တဖၣ်, ဒီးကစၢ်သးမုၣ်စီဆှံကစၢ် မၤတၢ်လၢပသူၣ်ကံၢ်ပသးလဲပူၤ, ကန့ၢ်ဝဲမျးကယၤပှဲၤပှဲၤအဖီခိၣ်အဂီၢ်ပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်မုၢ်တဂီၤအံၤ ကစၢ်အဖိမုၣ် လၢကဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါအပူၤ, ပၢၤအီၤ, ဒုးစံးဒုးကတိၤအီၤ, ဆိၣ်ဂ့ၤအီၤ, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, တၢ်ထုကဖၣ်သကွံာ်ကညးစ့ၢ်ကီးလီၤ. ကမ့ၢ်ဒၣ်ဝဲတၢ်ဟဲလၢကစၢ်သးဘိယွၤအအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ကစၢ်သးဘိယွၤသးအဂီၢ်, ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးပလီမ့ၣ်အူ, ပစဲးဖီကဟၣ်, ပ line connection ကိးမံၤကိးမံၤဒဲး, ကလဲၤအသးလၢအဂ့ၤအဝါ, ဘၣ်လီၢ်ဘၣ်စး, ဘၣ်ဘျီးဘၣ်ဒါအဖီခိၣ်အဂီၢ်ဆိၣ်ဂ့ၤဘၣ်, ဒီးကစၢ်ဖိမုၣ်ဖိခွါလၢအိၣ်လၢတၢ်လီၢ်အယံၤသ့ၣ်တဖၣ်, ကနၢ်ဟူဘၣ်ဝဲရှဲရှဲလဲလဲအဖီခိၣ်န့ၣ်, ပလိၣ်ဘၣ်ကစၢ်သးဘိယွၤတၢ်မၤစၢၤသပှၢ်ပှၢ်လီၤ. ဝံသးစူၤလီၤ ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ကစၢ်အဖိမုၣ်လုၢ်ဒိၣ်ပှ့ၤဒိၣ် လၢအံးထွဲကွၢ်ထွဲန့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒီးလၢ ဒိးန့ၢ်ပှၤတၢ်ဂီၤမူ ဒီးတကးဒံးဘၣ်မုၢ်တဂီၤညါအံၤ, ကစၢ်အဖိမုၣ်လၢကဆှၢပှၤလၢတၢ်ဒ့မ့ၢ်ဂ့ၤ, ဆိၣ်ဂ့ၤဘၣ်ဝဲမ့ၢ် ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. မုၢ်တဂီၤအံၤပတၢ်လုၢ် ကမ့ၢ်ဒၣ်ဝဲတၢ်လုၢ် ဆိးကဲးနၢမူလၢဘၣ်ကစၢ်သးဘိယွၤသးအဂီၢ်, ဝံသးစူၤဆိၣ်ဂ့ၤသးညီမၤစၢၤပှၤန့ၣ်တက့ၢ်. အိၣ်ဒီးပှၤ ပၢၤပှၤ ဆှၢပှၤ တုၤဆူနဲၣ်ကျဲပှၤ ဆိၣ်ဂ့ၤပှၤ လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤ ပစံးဘျုးနၤ, ဒီးပဒိးအဲၣ်လီၤက့ၤပနီၢ်ခိပနီၢ်သး, ပနာ်ယပဆၢကတီၢ်တၢ်ခဲလၢာ်လၢနပူၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒီးမုၢ်တဂီၤညါအံၤန့ၣ် ပထါသးဝံၣ်နီၣ်ဂံၢ်န့ၣ် တုၤဝဲဒၣ်လၢအသီန့ၣ် 117, အသီန့ၣ် 117, ယ့ၣ်ၡူးအမံၤ အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ပခိၣ်ပနၢ် ပသရၣ်မုၣ်သ့ၣ်တဖၣ် ကိးဒံနီၢ်ဂၤဒဲး လၢတီခိၣ်ရိၣ်မဲဒီးဆှၢပှၤ လၢတၢ်ထါသးဝံၣ်မ့ၢ်ဂ့ၤ, ဒီးပစံးဘျုးဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒိၣ်န့ၢ်အါန့ၣ် ပစံးဘျုးစံးဖှိၣ်ဘၣ်ကစၢ်သးဘိယွၤဒိၣ်နီၢ်မး လၢအဟ့ၣ်တ့ၢ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ် လၢအကကွဲးတ့ၢ်န့ၢ်ပှၤတၢ်သးဝံၣ်လၢအမုာ် လၢပကသးဝံၣ်ဘၣ်အီၤအဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးမုၢ်တဂီၤညါအံၤန့ၣ်လီၤ, လၢပသရၣ်မုၣ်က့ၤကီဟ့ၣ်နီၤပှၤ ကစၢ်သးဘိယွၤအကလုၢ်ကထါအဂီၢ်, အဝဲဃုထၢဝဲဒၣ်ထါစံးထီၣ်ပတြၢၤယုၢ် 121 အဆၢဖိ 1, 2 န့ၣ်လီၤ. ထါစံးထီၣ်ပတြၢၤယုၢ် 121 အဆၢဖိ 1, 2 န့ၣ်လီၤ. အါတက့ၢ်ပမၤဘၣ်အီၤအဃိ ဝံသးစူၤပကရူၢ်အီၤဒ်သိးသိးန့ၣ်တက့ၢ်. ယကျ့ထီၣ်ယမဲာ်ဆူကစၢၢ်ကလိ, ဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ် ဟဲဝဲလၢယွၤလၢတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်လီၤ. တၢ်ဘျုးဒိၣ်နီၢ်မးလီၤ. အခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်မုၣ်စ့ဒိၣ်ထူအစုပူၤ လၢကဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါအဂီၢ်န့ၣ်လီၤ. ပှၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီး မိၢ်ပၢ်သရၣ်သမါ လၢအိၣ်ဝဲဒၣ်လၢကလံၤကျါ လၢတၢ်ဆၢကတီၢ်တလီၤပလိာ်ဒီးပှၤသ့ၣ်တဖၣ်မ့ၢ်နီၤ, နံၣ်လၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤန့ၣ်လီၤ. တဂီၤညါအံၤန့ၣ် ဃုထၢထီၣ်က့ၤဝဲဒၣ်လံာ်စီဆှံဖိတဆၢလၢအမ့ၢ်ဝဲဒၣ် ထါစံးထီၣ်ပတြၢၤ ယူၢ် 121 အဆၢဖိ 1, 2, ဒ်မ့ၢ်ကပသရၣ်မုၣ်ဖး ပပှဲၤပဖးသကိးလီၤ. ယကကျ့ထီၣ်ယမဲာ်ဆူကစၢၢ်ကျိဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ် ဟဲဝဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်န့ၣ်လီၤ. ပမ့ၢ်ကွၢ် ပှၤကွဲးထါန့ၣ် တဲဒၣ်သ့ၣ်ညါဝဲဒၣ်လၢကစၢ်ယွၤန့ၣ် မၤစၢၤအီၤ ဖဲလၢအဝဲလဲၤတၢ်လၢကစၢၢ်ကျိကျါ, ဒ်န့ၣ်အသိးအဝဲသ့ၣ်ညါဝဲဒၣ် ကစၢ်ယွၤလၢအတ့လီၤဝဲဒၣ်မူခိၣ်ဒီးဟီၣ်ခိၣ်တဂၤအံၤန့ၣ် အတၢ်အံးထွဲကွၢ်ထွဲအီၤထီဘိန့ၣ်လီၤ. ဒ်န့ၣ်အသိး ပှၤကွဲးထါအံၤဒုးနၢ်ပၢၢ်ဒီးဒုးသ့ၣ်နီၣ်စ့ၢ်ကီးပှၤလၢ ဖဲလၢ တၢ်မၤအသးဒီးပှၤဒ်လဲၣ်ဒ်လဲၣ်ဘၣ်ဆၣ်နာ်က့ အဆၢကတီၢ်မ့ၢ်နီၤ တၢ်မ့ၢ်မၤအသးဒီးပှၤဒ်လဲၣ်ဘၣ်ဆၣ် အလီၢ်လၢပကဘၣ်ကွၢ်ထီၣ်ဆူကစၢ်ယွၤအအိၣ်န့ၣ်လီၤ. ပမ့ၢ်ကွၢ်ဆၣ်ဖိကီၢ်ဖိသ့ၣ်တဖၣ်န့ၣ် အဝဲသ့ၣ် ပဘူၣ်အီၤလၢဟံၣ်ဒီးပဘၣ်ဒုးအီၣ်ဆၣ်, ဒ်န့ၣ်အသိးပထံၣ်ဘၣ်လၢ ဖဲလၢအဝဲသ့ၣ်သးဝံၤအဆၢကတီၢ်န့ၣ် အဝဲသ့ၣ်မၤသီၣ်ထီၣ်ဝဲဒၣ်အကလုၢ် ကွၢ်ထီၣ်တၢ်ဆူအကစၢ်အအိၣ်န့ၣ်လီၤ. မ့ၢ်လၢ ဖဲန့ၣ်အကစၢ်စ့ၢ်ကီးသ့ၣ်ညါဝဲဒၣ် ဖဲလၢအဆၣ်ဖိကီၢ်ဖိကွၢ်ထီၣ်တၢ်ဆူအအိၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်တၢ်လၢအလိၣ်သးဝံၤဝဲဒၣ်အဃိသတးန့ၣ် ပကထံၣ်ဘၣ်လၢ ကစၢ်သ့ၣ်တဖၣ်န့ၣ် ဟ့ၣ်အီၣ်ဟ့ၣ်အီလၢတၢ်အီၣ်တၢ်အီန့ၣ်လီၤ. ဒ်န့ၣ်အသိးလီၤ ကစၢ်ယွၤလၢပဘါအီၤတဂၤစ့ၢ်ကီးန့ၣ် ဒ်လံာ်စီဆှံတဲပှၤအသိး မ့ၢ်ပှၤတဂၤလၢအကွၢ်လီၤပှၤထီဘိန့ၣ်လီၤ. ဖဲပလိၣ်ဘၣ်တၢ်တမံၤဂ့ၤတမံၤဂ့ၤန့ၣ် အလီၢ်အိၣ်လၢပကဘၣ်ကွၢ်ထီၣ်ဆူအအိၣ်န့ၣ်လီၤ. အဃိသတးန့ၣ် တဂီၤညါအံၤန့ၣ် ပသးအိၣ်ဟ့ၣ်ဂံၢ်ဟ့ၣ်ဘါလိာ်ပသးလၢ တၢ်ဂ့ၢ်ဖိလၢအမ့ၢ်ဝဲဒၣ် ကွၢ်ထီၣ်ဆူအအိၣ်, ကွၢ်ထီၣ်ဆူအအိၣ်. ဖဲလၢပကွၢ်ထီၣ်ဆူအအိၣ်န့ၣ် တၢ်တၢတခါန့ၣ် ကမၤမုာ်ပှၤန့ၣ်လီၤ. တၢ်ကွဲးဖိတခါတဲဝဲဒၣ် တဘျီန့ၣ် ကသံၣ်သရၣ်အိၣ်ဝဲဒၣ်တဂၤ, ဒီးကသံၣ်သရၣ်တဂၤန့ၣ် အဝဲကွၢ်ဝဲဒၣ်ဖိသၣ်ဖိတဂၤ, ပှၤဆါလၢအမ့ၢ်ဖိသၣ်ဖိတဂၤအံၤန့ၣ် အရေးကြီးမ့ၢ်နီၤ, ဒီးဖိသၣ်ဖိတဂၤအံၤန့ၣ် သးပ့ၤနီၣ်ဘၣ်အသး, ဒီးဖဲန့ၣ် အဝဲမၢလီၤဝဲဒၣ်သရၣ်မုၣ်ဖိတဂၤ, သရၣ်မုၣ်လၢအကွၢ်ထွဲပှၤဆါအလီၢ်န့ၣ် တဲဝဲဒၣ် ခဲအံၤန့ၣ်ဒီး သးကဟ့ၣ်ဃာ်နၤကသံၣ်ဖိတခါ, ဖိသၣ်ဖိတဂၤအံၤ မ့ၢ်ဂၢၢ်ထၢၣ်ဆ့ဆ့ဒီး ဒီအီလီၤအီၤမ့ၢ်နီၤ, ဖဲန့ၣ်န့ၣ် သးကက့ၤ ဒီးအဝဲမၢလီၤတ့ၢ်ဝဲဝံၤလီၤ အဝဲက့ၤအိၣ်ဘူးဝဲဒၣ်တစိၢ်ဖိန့ၣ်လီၤ. ဒီးဖဲန့ၣ်န့ၣ် ဖိသၣ်ဖိအံၤန့ၣ်နီၤ ပၢၢ်ထီၣ်တဘျီဃီန့ၣ် ကိးပသူပသ့ၣ်လီၤန့ၣ် သရၣ်မုၣ်ဂၤအံၤန့ၣ် ဖျုးသံပျီၢ်သံလီၤန့ၣ် သးပ့ၤနီၣ်လၢကဒီအီဝဲလီၤ လဲၤဃ့ၢ်ဆူသရၣ်အိၣ်, လဲၤဃ့ၢ်ကိးသရၣ်ဒီး တုၤမ့ၢ်သရၣ်ဟဲန့ၣ်နီၤ သရၣ်န့ၣ်ထံၣ်ဝဲဒၣ်လၢဖိသၣ်ဖိတဂၤအံၤန့ၣ် သးသမူတအိၣ်လၢၤဘၣ်နီၤ. ဖဲန့ၣ်န့ၣ် သရၣ်န့ၣ် ဖဲန့ၣ်သးဒိၣ်ဝဲဒၣ်သရၣ်မုၣ်တဂၤအံၤဒိၣ်ဒိၣ်ကလဲာ် သးတဲဝဲဒၣ်လၢ သးတဲနၤလၢဖိသၣ်ဖိတဂၤအံၤန့ၣ် မ့ၢ်ဂၢၢ်ထၢၣ်တဘျီဃီန့ၣ် ဒုးအီလီၤကသံၣ်ခါအံၤ ဘၣ်မနုၤအဃိသတးလၢနတဒုးအီလီၤတဘျီဃီလဲၣ်. ဒီးဖဲန့ၣ် သရၣ်မုၣ်ဖိန့ၣ်တဲဝဲဒၣ် ဒီးအဝဲကိးပသူပသ့ၣ်လီၤန့ၣ်နီၤ သးန့ၣ်သးပျံၤတၢ်ဖုးတၢ်လီၤန့ၣ် သးသးပ့ၤနီၣ်လၢသးကဘၣ်ဒုးအီကသံၣ်ဒီးသးဟဲဃ့ၢ်ဆူနအိၣ်န့ၣ်လီၤ. ဒီးဖဲန့ၣ်န့ၣ်သရၣ်န့ၣ်တဲဝဲဒၣ် သရၣ်မုၣ်တဂၤအံၤန့ၣ် မ့ၢ်ပှၤတဂၤလၢ တပာ်ကဲဝဲဒၣ်တၢ်ဆၢကတီၢ်လၢအကါဒိၣ်အဆၢကတီၢ်အဃိသတးန့ၣ် အဝဲကတီၢ်ထီၣ်လံာ် သးကတီၢ်ထီၣ်ဝဲဒၣ်လံာ်ဒီး ဒ်သိးလၢ သရၣ်မုၣ်တဂၤအံၤကဟးထီၣ်ဘၣ်အဂီၢ်န့ၣ်လီၤ. ဖဲန့ၣ်န့ၣ် ဖဲလၢအဝဲသးကတီၢ်ထီၣ်လံာ်ဆၢကတီၢ်န့ၣ် သရၣ်မုၣ်န့ၣ် အတၢ်ကွၢ်ထီၣ်အီၤ ဒီးအဝဲဃ့ကညးဝဲဒၣ်လၢမဲာ်ထံမဲာ်နိဆၢကတီၢ်န့ၣ် သရၣ်တဂၤအံၤန့ၣ် သးကညီၤဘၣ်က့ၤဝဲသရၣ်မုၣ်တဂၤအံၤဒီး အဝဲတမၤလၢၤဝဲဘၣ်မ့ၢ်နီၤ ကွၢ်ကပာ်က့ၤဝဲတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤဒီး အဝဲကတိၤဟ့ၣ်ဂံၢ်ဘါမၤမုာ်က့ၤဝဲဒၣ် ဒ်သိးခါဆူညါ တၢ်လၢနမၤန့ၣ် ပာ်လုၢ်ပာ်ပှ့ၤအီၤ တဘၣ်ကဲထီၣ်ဒံးတဂ့ၤမ့ၢ်နီၤ. ဖဲန့ၣ်ပကထံၣ်ဘၣ်စ့ၢ်ကီး တၢ်တဂၤဒီးတဂၤမ့ၢ်နီၤ တဘျီတခီၣ်န့ၣ် ခီဖျိလၢပတၢ်ဂံၢ်စၢ်ဘါစၢ်အဃိသတးန့ၣ်န့ၣ် ပဝဲပှၤကညီကဒဲကဒဲန့ၣ် တုၤဒၣ်လဲာ်လၢပပျၢ်လီၤပသးတအဲၣ်ဒိးန့ၢ်ဘၣ်မ့ၢ်နီၤ. ဘၣ်ဆၣ်ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 11 န့ၣ် ကစၢ်ယ့ၣ်ၡူးခရံာ်သိၣ်လိပှၤ ဖဲလၢပိာ်မုၣ်တဂၤလၢအမၤဝဲဒၣ် အမၤကမၣ်တၢ် ဒီးဘၣ်တၢ်ဟဲကိးအီၤလၢကစၢ်ယ့ၣ်ၡူးခရံာ်အအိၣ်မ့ၢ်နီၤ. ဖဲန့ၣ်န့ၣ် မ့ၢ်တၢ်ဂံၢ်တၢ်ဘါတခါလၢကစၢ်ခရံာ်ပာ်ဖျါထီၣ်ဝဲဒၣ် ပှၤအါဂၤထံၣ်ဝဲဒၣ်လၢပိာ်မုၣ်တဂၤအံၤအတၢ်ဂံၢ်စၢ်ဘါစၢ်ဒီးအဲၣ်ဒိးလၢကစၢ်ခရံာ်ကစံၣ်ညီၣ်အီၤတခါခါ ဘၣ်ဆၣ်န့ၣ်နီၤ ကစၢ်ခရံာ်တဲဝဲဒၣ်လၢပှၤလၢအတၢ်ကမၣ်တအိၣ်ဘၣ်နီတဂၤန့ၣ် ကကွံာ်ဆိအီၤလၢလၢၢ် ဒီးဒ်ပသ့ၣ်ညါအသိးလီၤ. ဖဲအံၤန့ၣ် ပထံၣ်ဘၣ်လၢ ကစၢ်ခရံာ်န့ၣ် တဲဝဲဝံၤဒီးအဝဲဆူလီၤခိၣ်ဒီးကွဲး ပ ပာ်ဖျါဝဲဒၣ်လၢကွဲးဒၣ်လၢစုဖိဘၣ်ဆၣ် တုၤမ့ၢ်အဝဲကွၢ်ထီၣ်တၢ်န့ၣ်နီၤ အိၣ်တ့ၢ်တၢ်ထဲပိာ်မုၣ်တဂၤအံၤဒီး အဝဲန့ၣ်နီၤ မၤမုာ်ထီၣ်က့ၤပိာ်မုၣ်တဂၤအံၤအသး ဒီးအဝဲ ဟ့ၣ်က့ၤဝဲသးအသဟီၣ်လၢကလဲၤတၢ်ဆူညါက့ၤက့ၤ ဒီးမၤလဲၤတၢ်ဒဲးဘးတဂ့ၤနီၤ. မ့ၢ်တၢ်ကတိၤဖိလၢဟ့ၣ်ဆူၣ်ထီၣ်ဝဲဒၣ် တဘျီဘျီန့ၣ်ဘၣ်နီၤ ပတၢ်အိၣ်မူပူၤစ့ၢ်ကီး ပတကမၣ်နီတဘျီဘၣ်န့ၣ်တအိၣ်ဝဲဘၣ်မ့ၢ်နီၤ. ပမ့ၢ်ဝဲဒၣ်ပှၤဟီၣ်ခိၣ်ဖိပှၤဂံၢ်စၢ်ဘါစၢ်လီၤန့ၣ် တဘျီဘျီန့ၣ် ပမၤတၢ်ပူၤန့ၣ် တၢ်ကမၣ်န့ၣ်ကအိၣ်ဝဲစ့ၢ်ကီး ဘၣ်ဆၣ်န့ၣ်နီၤ ပကထံၣ်ဘၣ်လၢ တဘျီဘျီန့ၣ် ပဝဲပှၤကညီကဒဲကဒဲန့ၣ် အိၣ်ဒၣ်ထဲတၢ်ပာ်ဒ့ၣ်ပာ်ကမၣ်လိာ်သး ဒီး အဃိသတးန့ၣ်နီၤ ခီဖျိလၢပမ့ၢ်ကွၢ်လၢပှၤကညီကဒဲကဒဲ မ့ၢ်အိၣ်ထဲတၢ်ပာ်ဒ့ၣ်ပာ်ကမၣ်လိာ်သးန့ၣ် ပလီၤဘှါဝဲဒၣ်န့ၣ်လီၤ. ဘၣ်ဆၣ်ဖဲလၢပကွၢ်ထီၣ်ဆူ ကစၢ်ယွၤအအိၣ်ဆၢကတီၢ်န့ၣ်နီၤ ယွၤလၢပဘါအီၤတဂၤအံၤန့ၣ် မ့ၢ်ပှၤလၢအဟ့ၣ်ဆူၣ်ထီၣ်က့ၤပဂံၢ်ပဘါ တကးဒံးဘၣ် မ့ၢ်ပှၤလၢအမၤမုာ်ထီၣ်က့ၤပသး ဖဲလၢပဂံၢ်စၢ် ဖဲလၢပလီၢ်စၢ်ဆၢကတီၢ်န့ၣ် မ့ၢ်ပှၤလၢအမၤမုာ်ထီၣ်က့ၤပှၤထီဘိန့ၣ်လီၤ. လံာ်ယၡါယၤအဆၢဒိၣ် 66 အဆၢဖိ 13 န့ၣ်စံးဘၣ်ပှၤဒ်အံၤ, ဒ်ပှၤလၢအမိၢ်မၤမုာ်ထီၣ်က့ၤအီၤအသိးန့ၣ် ယဲဒၣ်အံၤယကမၤမုာ်ထီၣ်က့ၤသုဒ်န့ၣ်အသိး, ဒီးသုကစၢ်ဘၣ် သုကဘၣ်တၢ်မၤမုာ်ထီၣ်က့ၤသုလၢယရူၤၡလ့ၣ်အပူၤန့ၣ်လီၤ. အဃိန့ၣ် ယွၤလၢအမ့ၢ် ကစၢ်လၢအတ့လီၤပှၤတဂၤအံၤန့ၣ် မ့ၢ်ပှၤလၢအမၤမုာ်ထီၣ်က့ၤပှၤထီဘိန့ၣ်လီၤ. ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒ်လဲၣ်ဘၣ်ဆၣ် ထဲတမံၤပကမ့ၢ်ပှၤသ့ၣ်တဖၣ်လၢ ကွၢ်ထီၣ်ဆူအအိၣ်န့ၣ်တက့ၢ်. ဒီးတၢ်ခံခါတခါန့ၣ် ကွၢ်ထီၣ်ဆူအအိၣ် ပတတုၤဆူတၢ်ဟးဂီၤဘၣ်. ကွၢ်ထီၣ်ဆူအအိၣ် ပတတုၤဆူတၢ်ဟးဂီၤဘၣ်. ဖဲဒ်န့ၣ် ဒ်ပနၢ်ဟူတ့ၢ်ဒီးပသ့ၣ်ညါတ့ၢ်အသိးနီၤ, ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 8 အဆၢဖိ 22 တုၤလၢ 23 န့ၣ် ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် ဖဲအခီဂာ်ဝဲဒၣ်ကွံ ဒီးအဝဲသ့ၣ်ဒိးဝဲဒၣ်ကဘီဆၢကတီၢ်န့ၣ် ဒ်ပသ့ၣ်ညါတ့ၢ်အသိးလီၤ ကစၢ်ခရံာ်န့ၣ် အဝဲမံဘၣ်သး ဒီးဖဲန့ၣ်န့ၣ် ကလံၤမုၢ်န့ၣ် ဟဲဝဲဒၣ်ဆူၣ်ဆူၣ်ဒိၣ်မး, တုၤဒၣ်လဲာ်လၢပျဲၢ်ဘီၣ်သ့ၣ်တဖၣ်န့ၣ် ပျံၤတၢ်ဖုးတၢ်, ပျံၤတၢ်ဖုးတၢ်နီၤ, ဘၣ်အံၤ ပဝဲပှၤကညီနီၤ ပကဘၣ်အံၤလၢပကတုၤဆူတၢ်ဟးဂီၤကိးဂၤဒဲးလီၤ. ဖဲန့ၣ်နီၤ အဝဲသ့ၣ်ကိးပၢၢ်ထီၣ်ဝဲဒၣ်ကစၢ်ခရံာ်, ဒီးဖဲန့ၣ် တုၤမ့ၢ်လၢ အဝဲသ့ၣ်ကိးပၢၢ်ထီၣ်ကစၢ်ခရံာ်ဒီး ကစၢ်ခရံာ်န့ၣ် ဂဲၤဆၢထၢၣ်ဒူဝဲဒၣ်ကလံၤလီၤန့ၣ်နီၤ, ဒ်ပသ့ၣ်ညါအသိးလီၤ ကလံၤန့ၣ် ဂၢၢ်က့ၤဝဲဒၣ် ဒီးအဝဲသ့ၣ်တတုၤဆူတၢ်ဟးဂီၤနီတဂၤဘၣ်န့ၣ်လီၤ. ဒ်န့ၣ်အသိးလီၤ ပမ့ၢ်ဖးစ့ၢ်ကီးလၢ နီၢ်အ့စတၢ်စ့ၢ်ကီးနီၤ ပကထံၣ်ဘၣ်စ့ၢ်ကီးလီၤ. နီၢ်အ့စတၢ်ဒီးအပှၤဂီၢ်မုၢ်သ့ၣ်တဖၣ်န့ၣ်နီၤ ကဘၣ်တၢ်မၤအၢမၤနးအီၤန့ၣ်လီၤ. ဘၣ်ဆၣ်အဝဲသ့ၣ်တဖၣ် လၢတၢ်သးတဖျၢၣ်ဃီန့ၣ် ပာ်ဖှိၣ်ထီၣ်အသးဒီးကွၢ်ထီၣ်တၢ်ဆူကစၢ်ယွၤအအိၣ်ဆၢကတီၢ်န့ၣ်နီၤ အဝဲဒီးအပှၤကလုာ်ခဲလၢာ်န့ၣ် ပူၤဖျဲးဝဲဒၣ်လၢတၢ်မၤဟးဂီၤ ပူၤဖျဲးဝဲဒၣ်လၢတၢ်မၤအၢ တၢ်မၤအၢ တၢ်မၤဟးဂီၤန့ၣ်လီၤ. ဒ်န့ၣ်အသိး ယအဲၣ်ဒိးအုၣ်စ့ၢ်ကီးယသး မ့ၢ်နီၤ ဖဲလၢ ပလဲၤဝဲဒၣ် ကၠိ 10 ကၠိအဖျၢၣ် 10 တၢ်ထံၣ်လိာ်သး ဖဲန့ၣ်န့ၣ် ပထီၣ်တၢ်မၤလိ ပလဲၤထီၣ်တၢ်မၤလိနီၤန့ၣ်နီၤ ပသကိးတဂၤအဝဲအုၣ်အသး တဲဝဲဒၣ် သးဝဲသးမိၢ်န့ၣ်ဝဲခရံာ်ဖိ ဒီးသးပၢ်ဒုတမ့ၢ်ခရံာ်ဖိဘၣ်. ဒီးဖဲလၢနၢ်ကံၢ်ဆၢကတီၢ်န့ၣ်နီၤ ပှၤဘၣ်ကွၢ်ဆၢၣ်မဲာ်တၢ်ကိးဂၤဒဲးလီၤမ့ၢ်နီၤ. ဖဲန့ၣ်န့ၣ်နီၤ ထံန့ၣ်ဟဲထီၣ်ပသ့ၣ်လီၤန့ၣ် သးန့ၣ်သးဃ့ဘါထုကဖၣ်လီၤ သးကိးဒီး အမ့ၢ်ဖယါ သးတသ့ၣ်ညါဘၣ်မ့ၢ်နီၤ သးဘၣ်ကိးလၢ ကစၢ်ခရံာ်ဒီး သးတသ့ၣ်ညါဘၣ် သးကိးလီၤ အမ့ၢ်ဖယါ အမ့ၢ်ဖယါ သးသ့ၣ်ညါလၢသးမိၢ်ဘါဝဲဒၣ်မ့ၢ်နီၤ သးမိၢ်တၢ်ဘါလီၤ သးကိးအမ့ၢ်ဖယါဒီး နမ့မ့ၢ် ယွၤလၢအမူကစၢ်လၢအမူအသက်ရှင်သောဘုရား ဟီလိၤၡ့မ့ၢ်နီၤ အိၣ်လၢတၢ်ကီတၢ်ခဲခါအံၤအပူၤန့ၣ်နီၤ ဟံးထီၣ်ကွံာ်သးမ့ၢ်နီၤ လၢတၢ်လဲၤခီဖျိခါအံၤအပူၤန့ၣ် ဟံးထီၣ်ကွံာ်သးန့ၣ်လီၤ. လီၤဒ်န့ၣ် သးအိၣ်လၢထံကျါလီၤ သးကိးအမ့ၢ်ဖယါ အမ့ၢ်ဖယါဒ်န့ၣ်လီၤ သးတဲလၢသးသးပူၤဒ်န့ၣ်လီၤန့ၣ် လၢခံန့ၣ်ဒီး သးပူၤဖျဲးဝဲဒၣ်ဒီး ခဲအံၤန့ၣ် သးစူၢ်က့ၤနာ်က့ၤကစၢ်ယွၤမ့ၢ်နီၤ. ဖဲအံၤပကထံၣ်ဘၣ် တၢ်ကီတၢ်ခဲအပူၤ ဖဲလၢပကွၢ်ထီၣ်ဆၢကတီၢ် ပကိးထီၣ်ဆၢကတီၢ်န့ၣ်နီၤ တလဲၤသဒၣ်ပှၤဘၣ်. ဒ်န့ၣ်အသိးနီၢ်ကစၢ်ဒၣ်ယဲ ဖဲလၢယလဲၤမၤတၢ်လၢကစၢၢ်ခိၣ်ဆၢကတီၢ် ပကဘၣ်လဲၤဒိးစဲးလီၤ. ဖဲန့ၣ်န့ၣ် ဖိသၣ်န့ၣ် 26 ဂၤမ့ၢ်နီၤ ဖိသၣ် 26 ဂၤဒီး ပလဲၤသကိးဒီး သရၣ်သမါယၤ ပသရၣ်သမါသၢဂၤလွံၢ်ဂၤ ဒီးခဲလၢာ်ခဲဆ့ပှၤကညီကအိၣ်ဝဲဒၣ်အဂၤ 30 နီၤ အဂၤ 30 န့ၣ်နီၤ ဖဲလၢ ပလဲၤသကိးလီၤန့ၣ် ချံတဘ့ၣ်န့ၣ် ယသကိးန့ၣ် သရၣ်ဂၤန့ၣ် အဝဲ မီချံဘၣ်နီၤ မီချံဒီးပသ့ၣ်ညါတဲလီၤနီၤ ပမ့ၢ်လဲၤတုၤလၢ ပမ့ၢ်လဲၤတုၤလၢ လၢၢ်ဝါလၢနခီဒ့စိၤလီၤဂာ်လၢပီၣ်လဲၣ်လီၤမ့ၢ်နီၤ ဖဲန့ၣ်တချုးတုၤလၢလၢၢ်ဝါန့ၣ်နီၤ ဖဲန့ၣ်ယသကိးန့ၣ် အဝဲ ဖိသၣ်သ့ၣ် ချံတဘ့ၣ်န့ၣ် ထံဟဲနုာ်, ထံဟဲနုာ်လီၤန့ၣ် ဖိမုၣ်ဖိသၣ်သ့ၣ်တဖၣ်န့ၣ် ကိးပသူ, ကိးပသူလီၤန့ၣ် ယၤန့ၣ် ယပျံၤတၢ်ပသ့ၣ်မ့ၢ်နီၤ, ယပျံၤတၢ်ပသ့ၣ်ဘၣ်, ဘၣ်မနုၤလဲၣ်, ယမ့ၢ်လီၤလၢထံကျါစ့ၢ် တီကနဲလီၤ ယပိာ်ထံတဘၣ်ဘၣ်, ယကသံလၢပှၤဆိကတၢၢ်လီၤ. လီၤဖဲန့ၣ်န့ၣ်ဒီး ယတဲပှၤဖိသၣ် ဖဲန့ၣ်န့ၣ် သရၣ်သမါ သရၣ်လၢအဒိၣ်န့ၢ်ပှၤပာ်မ့ၢ်နီၤ, ပှၤသးပှၢ်ပာ်န့ၢ်ပှၤ ယတဲ ပျံၤတၢ်တဂ့ၤမ့ၢ် သုဝဲသ့ၣ်နာ်က့, ယတဲလီၤလၢယထးခိၣ်လီၤ ယသးပူၤဝဲန့ၣ် ယပျံၤပသ့ၣ်တၢ်, ယစုကနီၢ်ခီၣ်ကနီၢ်လီၤ ယဃ့ဘါထုကဖၣ် ကစၢ်ယွၤဧၢ ယတအဲၣ်ဒိးသံလၢထံကျါဘၣ်, ယတအဲၣ်ဒိးသံလၢထံကျါဘၣ်, ဘၣ်မနုၤအဃိသတးလဲၣ်န့ၣ် ယဘိမုၢ်လၢ်ယၤလၢကဘၣ်မၤတၢ်သးခုကစီၣ် ခဲနံၣ်န့ၣ် ယတၢ်တတုၤဃီဒ်လၢတၢ်မၤတၢ်သးခုကစီၣ်ဘၣ်မ့ၢ်နီၤ, ယဘါထုကဖၣ်ပသ့ၣ်ဝဲ ထံန့ၣ်ဟဲနုာ်လီၤလီၤရူၤရူၤရူၤလီၤ, ထံဟဲနုာ်လီၤရူၤရူၤ တုၤဒၣ်လဲာ်လၢယစုကနီၢ်ခီၣ်ကနီၢ်ပသ့ၣ် ယဘၣ်မၤဒ်လဲၣ်တဘၣ်ဘၣ်, လီၤသရၣ်တဂၤနာ်က့ မိၢ်ပသ့ၣ်လီၤလၢအရှဲးလီၤ, ဆိကမိၣ်သး ချံမ့ၢ်သ့ၣ်ဖးကသ့ၣ်ဖးလီၤ အဝဲနာ်က့ မိၢ်ပသ့ၣ်လၢအရှဲးလီၤဒုးတုၤမ့ၢ် ချံ လဲၤတုၤတဘျီဃီန့ၣ်နီၤ ထံန့ၣ်လီၤပသ့ၣ်တဝာ် ပတၢ်ဘူၣ်ကျါန့ၣ် ဘၣ်ဟံးထီၣ်ခဲလၢာ်ခဲဆ့, ဘၣ်ဆၣ်နာ်က့မ့ၢ်နီၤ ပထံၣ်ဘၣ်လၢ ပတတုၤဆူတၢ်ဟးဂူာ်ဟးဂီၤနီတဂၤဘၣ်, ချံစ့ၢ်ကီးတသ့ၣ်ဖးဝဲဒၣ်ဘၣ်မ့ၢ်နီၤ, အဃိသတးန့ၣ်နီၤ ကစၢ်ယွၤလၢပဘါအီၤတဂၤအံၤန့ၣ်နီၤ ဖဲလၢပကွၢ်ထီၣ်တၢ်ဆူအအိၣ်န့ၣ်နီၤ အဝဲတလဲၤသဒၣ်ပှၤနီတဘျီဘၣ်, ထီဘိန့ၣ် အဝဲမၤတၢ်လီၤလးလၢပဂီၢ်, ပသးသမူ ပသးသမူ ပကတဲလဲၣ် ဘူးကလီၤမၢ်ဒၣ်လဲာ်န့ၣ် အဝဲ ဖဲပကိးထီၣ်ဆၢကတီၢ်န့ၣ်နီၤ အဝဲဒိကနၣ်ပတၢ်ထုကဖၣ် ဒိကနၣ်ပှၤမ့ၢ်နီၤ, ဒီးအဝဲအိၣ်ဒီးပှၤန့ၣ်နီၤ ပပလၢၢ်ဘၣ်န့ၣ်လီၤ. မုၢ်မဆါတနံၤစ့ၢ်ကီး ဒ်သိး ဟီၣ်ခိၣ်ချၢလၢပအိၣ်တဘ့ၣ်အံၤန့ၣ် ပကထံၣ်ဘၣ်ဝဲဒၣ်လပီအါမး လၢကဟဲဘၣ်ဒိဘၣ်ထံးပှၤ တုၤလၢပကတုၤဆူတၢ်ဟးဂီၤန့ၣ်လီၤ. တၢ်အီၣ်တၢ်အီအလပီကအိၣ်ဝဲဒၣ်, တၢ်စူၢ်တၢ်နာ်အလပီကအိၣ်ဝဲဒၣ်, တၢ်ကူၣ်ဘၣ်ကူၣ်သ့အလပီကအိၣ်ဝဲဒၣ်, ဒ်န့ၣ်အသိးလၢတၢ်ရ့တံၤရ့သကိးစ့ၢ်ကီး လပီသကိးသ့ၣ်တဖၣ်ကအိၣ်ဝဲဒၣ်အါမး, တကးဒံးဘၣ် ပသးသမူအတၢ်လဲၤတနံၤဘၣ်တနံၤ တၢ်အပူၤဒၣ်လဲာ်န့ၣ် တၢ်ကီတၢ်ခဲအလပီကအိၣ်ဝဲဒၣ်ကလုာ်ကလုာ် လၢကဒုးတုၤပှၤဆူတၢ်ဟးဂီၤန့ၣ်လီၤ. ဘၣ်ဆၣ် ပမ့ၢ်လဲၤလၢပဂံၢ်ပဘါဒ်န့ၣ်နီၤ လပီသ့ၣ်တဖၣ်အံၤန့ၣ် ကဒိးဘၢကွံာ်ဝဲဒီးပကလီၤဘျၢကွံာ်နီၤ. ဘၣ်ဆၣ်ဖဲလၢပကွၢ်ထီၣ်တၢ်ဆူကစၢ်ယွၤအအိၣ်ဆၢကတီၢ်န့ၣ်နီၤ ပကမၤနၢၤဝဲဒၣ်လပီသ့ၣ်တဖၣ်အံၤ ခီဖျိလၢကစၢ်ယွၤအဂံၢ်အဘါန့ၣ်လီၤ. လပီမ့ၢ်ဒိၣ်ထဲလဲၣ်ဘၣ်ဆၣ်, တၢ်ကီတၢ်ခဲမ့ၢ်ဒိၣ်ထဲလဲၣ်ဘၣ်ဆၣ်, တဒိၣ်ထဲသိးယွၤလၢပဘါအီၤတဂၤဘၣ်. ယွၤလၢပဘါအီၤတဂၤန့ၣ် ထီဘိန့ၣ်ကွၢ်လီၤပှၤ, ထီဘိန့ၣ်အိၣ်ကတဲာ်ကတီၤသးလၢကမၤစၢၤပှၤအဃိသတးန့ၣ် ထဲတမံၤဒၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢအကွၢ်ထီၣ်တၢ်ဆူအအိၣ်န့ၣ်လီၤ. ထါစံးထီၣ်ပတြၢၤ 46 အဆၢဖိ 3 န့ၣ်သိၣ်လိပှၤလၢ ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ဒ်န့ၣ်အသိးထါစံးထီၣ်ပတြၢၤ 91 အဆၢဖိ 15 စ့ၢ်ကီး စံးဘၣ်ပှၤ ကကိးထီၣ်ယၤဒီးယကစံးဆၢအီၤ, တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤ, ယကမၤပူၤဖျဲးအီၤဒီးမၤလၤကပီၤအီၤလီၤ. လၢခံကတၢၢ်န့ၣ် သးအိၣ်စံးဝဲဒ်န့ၣ်လီၤ. ဒ်ပထါစံးထီၣ်ပတြၢၤ 121 အဆၢဖိ 1, 2 လၢအတဲဘၣ်ပှၤ ယကကျ့ထီၣ်ယမဲာ်ဆူကစၢၢ်ကျိ ဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ် ဟဲဝဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအသိးန့ၣ်လီၤ. တၢ်ကီတၢ်ခဲတၢ်ကွၢ်ဆၢၣ်မဲာ်မ့ၢ်အိၣ်ထဲလဲၣ်ဘၣ်ဆၣ် ပကမ့ၢ်ပှၤသ့ၣ်တဖၣ်လၢကွၢ်ထီၣ်တၢ်ဆူကစၢ်ယွၤအအိၣ်, ဖဲလၢပကွၢ်ထီၣ်တၢ်ဆူအအိၣ်န့ၣ် ဖဲပဂံၢ်ဘါစၢ်ဆၢကတီၢ်န့ၣ် ကမ့ၢ်ပှၤလၢအမၤမုာ်ထီၣ်က့ၤပှၤ, ဒ်န့ၣ်အသိးဖဲလၢပဘၣ်ကွၢ်ဆၢၣ်မဲာ်ဒီး တၢ်နးတၢ်ဖှီၣ်တၢ်ကီတၢ်ခဲအကလပီဒ်လဲၣ်ဘၣ်ဆၣ်နာ်က့န့ၣ် ကမ့ၢ်ပှၤလၢအဒီသဒၢပှၤ ဒီးတပျဲပတုာ်ဆူတၢ်ဟးဂီၤဘၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤလၢပဖိမုၣ်ဖိခွါသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပစံးဘျုးစံးဖှိၣ်ဘၣ်က့ၤ ပဖိမုၣ်ဖိခွါသ့ၣ်တဖၣ်မ့ၢ်ဂ့ၤ, သရၣ်မုၣ်သ့ၣ်တဖၣ် လၢသးအိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤအဃိန့ၣ်လီၤ. ဒီးမုၢ်တဂီၤညါအံၤ ပှၤလၢအကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပသရၣ်ဒိၣ်လီၤ. ဒီးပကသ့ၣ်နီၣ်ဘၣ်စ့ၢ်ကီး ဖိကဒီမံၤပှၢ်ပိာ်ခွါ လၢအမ့ၢ်ပဖါတံၢ်နီၢ်ဒ့ခု, အဝဲဒုးန့ၣ်အိၣ်ဝဲဒၣ်လၢအနံၣ်စခၣ်, အဝဲန့ၣ်ဘၣ်ကွၢ်ဆၢၣ်မဲာ်ဒီးကီၢ်ယူၢ် cancer, ဒီးပသ့ၣ်ညါလၢပပုၢ်ဒ့ခွါဖိကဒီလီၤ. သးအိၣ်ဝဲဒၣ်လၢပကသ့ၣ်နီၣ် ဒီး ဆၢဂ့ၤဆၢဝါဘၣ်မံၤပှၢ်ပိာ်ခွါ လၢတၢ်ထုကဖၣ်အဃိ အဝဲတဲဆိလီၤပှၤ, ဒီးအဖိခွါဆံးဖိလၢအမ့ၢ်ကညီစ့ စ့ၢ်ကီးအနၢ်တဟူဘၣ်, အဃိသတးစူၤ ပကသ့ၣ်နီၣ်ဘၣ်အီၤလၢတၢ်ထုကဖၣ်န့ၣ်တက့ၢ်. ဒီးတၢ်ထုကဖၣ်အဂုၤအဂၤဒုး ပသရၣ်ဒိၣ်ဒုးန့ၣ် အဝဲဒုးန့ၣ်သ့ၣ်ညါအါဒိၣ်န့ၢ်ပှၤန့ၣ်လီၤ. ဒီးမုၢ်တဂီၤညါအံၤလီၤ ပစံးဘျုးဘၣ်က့ၤ ကစၢ်သးဘိယွၤ ဖးဒိၣ်ဖးဒိၣ်န့ၣ်လီၤ. အဂ့ၢ်ဒ်လဲၣ် မ့ၢ်လၢအဘျုးတၢ်ဆိၣ်ဂ့ၤအဃိန့ၣ် ကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤကျဲသီသီလၢပဂီၢ်, လၢပကအိၣ်ဘၣ်လၢအဂၢၤပူၤ လၢတၢ်သဘျ့ဒီး အကလုၢ်ကထါတၢ်မ့ၢ်တၢ်တီစီဆှံသ့ၣ်တဖၣ် ပကနၢ်ဟူဘၣ်အီၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးပသရၣ်မုၣ် လၢအဝဲဒုးသ့ၣ်နီၣ်ပှၤ ဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ဒီးပစံးဘျုးဆိစ့ၢ်ကီးပသရၣ်ဒိၣ် လၢကကၢၣ်လၢကဆှၢပှၤ လၢကဘိၣ်ဘံပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးတကးဒံးဘၣ်ကဟ့ၣ်က့ၤပှၤတၢ်ဆိၣ်ဂ့ၤမ့ၢ်ဂ့ၤ, ပစံးဘျုးဆိစ့ၢ်ကီးအီၤ, ဒီးဒ်န့ၣ်အသိးစံးဘျုးဘၣ်ပှၤလၢအမၤသကိးတၢ်ဒီးယၤကိးဒံနီၢ်ဂၤဒဲးလီၤ. တနီၤလၢဆှၢပှၤလၢတၢ်ဒ့, ဒီးတနီၤကွၢ်န့ၢ်ပှၤစဲးဖီကဟၣ် ဒိးန့ၢ်ပှၤတၢ်ဂီၤမူသ့ၣ်တဖၣ်, ပစံးဘျုးဘၣ်အဝဲမ့ၢ်သ့ၣ်ဒိၣ်နီၢ်မး, ဒိၣ်န့ၢ်အါန့ၣ် စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. ပဝဲတနီၤဒုးန့ၣ်လၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးပဝဲတနီၤဒုးန့ၣ်လၢဆဲးကျိးန့ၢ်တီၢ်အပူၤလီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤတတီၤအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အခဲအံၤန့ၣ် ပကရူၢ်သကိး ပဂီၤထၢၣ်သၢပမီထိၣ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် တပာ်ကွံာ်ယၤလၢနီၢ်ခီလီၤ. ဘျုးထီၣ်လီၤယၤ လၢယွၤမ့ၢ်ဂ့ၤ, မၤဘျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပူၤ တၢ်လၢပ ယမၤလၢတၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပကဘါထုကဖၣ်သကိး လၢတၢ်သးတဖျၢၣ်ဃီ, ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ. အၤဘၣ်ပၢ်ဧၢ, ပစံးဘျုးနၤဒိၣ်မး လၢတနၤညါအံၤကစၢ်ယွၤ ပုၢ်မံပှၤဂ့ၤဂ့ၤဘၣ်ဘၣ်အဃိလီၤ. ပစံးဘျုးကစၢ်ယွၤဒိၣ်မး လၢဒုးထံၣ်ကဒီးပှၤမုၢ်တနံၤအံၤ, ဒီးဟ့ၣ်ဒံးပှၤသးသမူ လၢပကမူဘၣ်လၢကစၢ်ယွၤအလၤကပီၤအဂီၢ်လီၤ. အအံၤမ့ၢ်ဝဲဒၣ်ကစၢ်ယွၤအတၢ်တိာ်, ဒီးကစၢ်ယွၤပာ်မူပှၤ လၢပမ့ၢ်ခၢၣ်စးသ့ၣ်တဖၣ် လၢအဂီၢ်လၢဟီၣ်ခိၣ်တဘ့ၣ်အံၤန့ၣ်လီၤ. ဘၣ်ဆၣ်ကစၢ်သးဘိယွၤ ပဝဲသ့ၣ်တဖၣ်အါတက့ၢ် ပဂဲၤကိးဒၣ် လၢပနီၢ်ခိအတၢ်ဒိၣ်ထီၣ်အဂီၢ်, ဒီးပသးပ့ၤနီၣ်သးသမူလၢကစၢ်ယွၤဟ့ၣ်ပှၤ, ပသးပ့ၤနီၣ်စ့ၢ်ကီး ပမူပဒါလၢကစၢ်ယွၤပာ်မူပှၤလၢအလၤကပီၤအဂီၢ်အံၤဒီး, တနံၤတနံၤန့ၣ် ပကိၢ်ပဂီၤ, ပဘၣ်ယိၣ်ဘၣ်ဘီ, ဒီးပဘၣ်အံးလီၤထဲဟီၣ်ခိၣ်တဘ့ၣ်အံၤတဂၢၢ်တကျၢၤ, ပဘၣ်အံးလီၤထဲတၢ်မုာ်တၢ်ခုၣ်တအိၣ်ထီၣ်လီၤ. နကလုၢ်ကထါစံးပှၤလီၤတံၢ်လီၤဆဲးလီၤ. ဟီၣ်ခိၣ်ဒီးမူခိၣ်မုၢ်တနံၤကဒံကွံာ်လီၤ. အဃိပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ဒ်တနံၤညါအံၤကစၢ်ကလုၢ်ကထါနဲၣ်ပှၤ, ဒ်ကစၢ်ကလုၢ်ကထါသိၣ်လိပှၤအသိး, ပကဘၣ်ကွၢ်ထီၣ်တၢ်ဆူပကစၢ်အအိၣ်န့ၣ်လီၤ. ဒီးတနံၤညါအံၤ ခီဖျိလၢပအိၣ်ဒီးတၢ်ဆၢကတီၢ် လီၤလီၤဆီဆီလၢဂီၤထၢၣ်သၢအဆၢကတီၢ်, ဒီးမ့ၢ်စ့ၢ်ကီးတၢ်ဘှ့ၣ်တၢ်ဘှီၣ်အဆၢကတီၢ်, မ့ၢ်စ့ၢ်ကီးဝဲဒၣ် ပကစၢ်ခရံာ်သးဘိသိၣ်လိတ့ၢ်အံၤ ပဝဲသ့ၣ်တဖၣ် လၢအဝဲဒၣ်လဲၤထီၣ်ဆူကစၢၢ်အလိၤ, ဒီးရ့လိာ်အသးဒီးပၢ်လီၤ. ကစၢ်ဧၢ, ပဝဲသ့ၣ်တဖၣ် ပတမ့ၢ်တၢ်နီတမံၤဘၣ်. အခဲအံၤနာ်က့ ပတမ့ၢ်တၢ်နီတမံၤဘၣ်. ဘၣ်ဆၣ် ပသ့ၣ်ညါပဘၣ်အိၣ်စဲဘူးဒီးကစၢ်ယွၤ, ခီဖျိလၢ ပဘၣ်ဘိးဘၣ်သ့ၣ်ညါကစၢ်ယွၤ လၢတၢ်လၢပလိၣ်ဘၣ်အီၤသ့ၣ်တဖၣ်လၢကစၢ်ယွၤကမၤန့ၢ်ပှၤတၢ်န့ၣ်လီၤ. ကစၢ်သးဘိယွၤဧၢ, ပဝဲသ့ၣ်တဖၣ် တမ့ၢ်လၢပတကျဲးစၢးဘၣ်, ပှၤလၢအကျဲးစၢးအိၣ်ပီ, ဘၣ်ဆၣ်လၢပှဲၤဂၤတမ့ၢ်ကလၢပှဲၤနီတဂၤဘၣ်. အဃိတနံၤအံၤပဆၢထၢၣ်လၢကစၢ်ယွၤအမဲာ်ညါ, ဆၢထၢၣ်လၢယွၤပှၤဂီၢ်မုၢ်သ့ၣ်တဖၣ်အမဲာ်ညါ, ဒီးဃ့သကွံာ်ညါထီၣ်တၢ်ခဲအံၤစ့ၢ်ကီး, လၢပှၤပဝဲတမ့ၢ်နီတခါဘၣ်. အိၣ်ဒၣ်ကစၢ်ယွၤဖှူပှၤခီဖျိလၢခရံာ်, ဒီးဒုးလၢဒုးပှဲၤပှၤတုၤပမၤအါမ့ၢ်သ့လီၤ. ကစၢ်ဧၢ, သိၣ်လိပဝဲသ့ၣ်တဖၣ်တုၤပကွၢ်ထီၣ်တၢ်သးကညီၤဆူကစၢ်အအိၣ်န့ၣ်, ပဝဲတနီၤနီၤ ပအိၣ်ဒီးတၢ်အိၣ်သး, ပအိၣ်ဒီးတၢ်ဖံးတၢ်မၤ, ပအိၣ်ဒီးတၢ်လဲၤတၢ်က့ၤ, ခီဖျိကစၢ်သးဘိယွၤဧၢ, တၢ်ဂ့ၢ်သ့ၣ်တဖၣ်အဃိဘၣ်သ့ၣ်သ့ၣ် အိၣ်ဒီးပဝဲသ့ၣ်တဖၣ်တုၤအကတၢၢ်တချုးဘၣ်ကအိၣ်စ့ၢ်ကီး, ဒီးတနီၤနီၤခီဖျိလၢဘၣ်ဘူၣ်သကိးဘါသကိးတၢ် လၢတၢ်လီၢ်အါပူၤအါတီၤလၢမ့ၣ်အူဖးဆါအဃိ, လၢ phone bill သ့ၣ်တဖၣ်အဃိဘၣ်သ့ၣ်သ့ၣ် ဘူၣ်သကိးဘါသကိးတၢ်ဒီးပှၤတမ့ၢ်ကချုးဘၣ်. ဘၣ်ဆၣ်ပဝဲသ့ၣ်တဖၣ် ပအိၣ်ဒီးတၢ်ဆၢကတီၢ်လၢလၢလီၢ်လီၢ်လၢပချုး လၢပကဘူၣ်သကိးဘါသကိးယွၤ, ဒီးပကဘူၣ်ထီၣ်ဘါထီၣ်ကစၢ်ယွၤ, ဘိၣ်ဘံနံကစၢ်အဖိမုၣ်ဖိခွါသ့ၣ်တဖၣ် လၢတၢ်ထုကဖၣ်အဃိန့ၣ်လီၤ. ကစၢ်သးဘိယွၤဧၢ, အဆိကတၢၢ်ပစံးဘျုးယွၤဒိၣ်မး လၢတနံၤညါအံၤကတဲာ်ကတီၤန့ၢ်ပှၤ မုၢ်တနံၤအံၤလၢအပှဲၤဒီးကစၢ်ယွၤအဘျုးအဖှိၣ်, တၢ်ဆိၣ်ဂ့ၤအသီ လၢအိၣ်ဒီးကစၢ်အကလုၢ်ကထါလၢပနၢ်ဟူအီၤ, တၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်ကအိၣ်မဆါဒ်လဲၣ်ဂ့ၤ, ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢသန့ၤသးလၢကစၢ်ယွၤအံၤ, ကစၢ်ယွၤအစုတဖုၣ်, ဒီးကစၢ်ယွၤအတၢ်ဆိၣ်ဂ့ၤတစှၤလီၤနီတသီနီတဘျီဘၣ်. စံးဘျုးယွၤဒိၣ်မးလၢပအိၣ်ဒီးတၢ်ကဟုကယာ် ကၠိခိၣ်တဂီၤညါအံၤလၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဃုာ်ဒီးဖိဆံးသ့ၣ်တဖၣ်လၢတၢ်စံးထီၣ်ပတြၢၤကစၢ်ယွၤ, ဒီးသရၣ်သရၣ်မုၣ်သ့ၣ်တဖၣ်, ပသးခုဒိၣ်မးလၢပအိၣ်ဒီး ပဝဲၢ်မုၣ်သရၣ်မုၣ်လၢပလီၤဆ့ၣ်နီၤန့ၢ်ပှၤ, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးဖိမုၣ်လၢဒ်န့ၢ်ပှၤတၢ်, ပအိၣ်လၢပဖိသ့ၣ်တဖၣ်လၢမၤသကိးတၢ်လၢတၢ်ဒိတၢ်ဂီၤသ့ၣ်တဖၣ်အသိးန့ၣ်, ပအိၣ်စ့ၢ်ကီးဒီးပဖိမုၣ်လၢဖီၣ်န့ၢ်ပှၤစဲးဖီကရၤလီၤကစၢ်ကလုၢ်ကထါ, ဒီးယွၤအပှၤမုၣ်လၢတနံၤအံၤပာ်သးတဖျၢၣ်ဃီ လၢတၢ်ထုကဖၣ် လၢတၢ်သးတဖျၢၣ်ဃီအဃိန့ၣ်လီၤ. ကစၢ်သးဘိယွၤဧၢ, တနံၤအံၤပစံးဘျုးနၤဒိၣ်မး လၢပအိၣ်ဒီးကစၢ်ဖိမုၣ်ဖိခွါ လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်, ဒီးပအိၣ်ဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်ဒီးတၢ်စံးဘျုးစံးဖှိၣ် လၢလီၤလီၤဆီဆီလါတလါညါအံၤအကတၢၢ်တသီ, သးခုလၢကစၢ်ယွၤအိၣ် တမ့ၢ်ပက့ၤဆူလီၢ်ခံဘၣ်, လၢပလဲၤတၢ်ဆူမဲာ်ညါကွ့ၢ်ကွ့ၢ် လၢယွၤအတၢ်ဆှၢတၢ်ပၢဖီလာ်အံၤန့ၣ်လီၤ. ကစၢ်သးဘိယွၤဧၢ, တနံၤညါအံၤ ပသးခုဒိၣ်မး လၢပမံတမ့ၢ်တၢ်နီတမံၤဘၣ်ဆၣ်, ပကွၢ်ထီၣ်ဘၣ်တၢ်သးကညီၤဆူကစၢ်သးဘိယွၤအဃိန့ၣ်ဒီး, မ့မ့ၢ်လၢပတၢ်မ့ၢ်တၢ်ဒ်ဒီး ပဟဲလၢကစၢ်ယွၤအအိၣ်ဒီးတကြၢးဘၣ်. အဂ့ၢ်ဒ်လဲၣ်, သံၣ်သူမီၤကျၢ်, တၢ်ဂံၢ်စၢ်ဘါစၢ်, တၢ်ကၢၣ်တၢ်ကျူ, တၢ်လၢအတြီယွၤတၢ်ဆိၣ်ဂ့ၤကျဲသ့ၣ်တဖၣ် အိၣ်ဒီးပဝဲသ့ၣ်တဖၣ်အါမံၤအါမံၤ, န့ၣ်လီၤ. အဃိကစၢ်ဧၢ, တနံၤညါအံၤ သုတမ့ၢ်ဒ်ပတၢ်မ့ၢ်တၢ်တဂ့ၤ. တနံၤညါအံၤ ကစၢ်အတၢ်မ့ၢ်တၢ်လၢမ့ၢ်ပခိၣ် တုၤလၢပခီၣ်အံၤ ကစၢ်ဧၢ, ပဟ့ၣ်လၢနၤခဲလၢာ် လၢကစၢ်ယွၤဧၢ, တူၢ်လိာ်ပှၤ, သ့စီပှၤ, မၤကဆှီပှၤ, အလီၢ်မ့ၢ်အိၣ်ဒီးပှံာ်ပှၤ, အလီၢ်မ့ၢ်အိၣ်ဒီးသူပှၤဒိၣ်ဒိၣ်မုၢ်မုၢ် လၢကစၢ်အလၤကပီၤကအိၣ်ဖျါထီၣ်, ဒီးပတၢ်အိၣ်မူလၢတနံၤညါအံၤ ပကမၤဘၣ်ကစၢ်ယွၤတၢ်မၤပိာ်ပိာ်သးသး လၢကစၢ်ယွၤအအိၣ်တဃီပယၢၢ်ကဃၢ, ဒီးပကမ့ၢ်ဖိသ့ၣ်တဖၣ်လၢဘၣ်ယွၤအတၢ်ဆိၣ်ဂ့ၤ ဒိၣ်ဒိၣ်မုၢ်မုၢ်န့ၣ်တက့ၢ်. တၢ်ဘျုးဒိၣ်မးလၢတနံၤညါအံၤ ပအိၣ်ဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အမဲာ်ညါ ဒီးသးခုဒိၣ်မးလၢပဝဲသ့ၣ်တဖၣ် ပအိၣ်ဒီးနကလုၢ်ကထါလၢစံးဒၣ် အိၣ်ဒီးတၢ်ယူးယီၣ်ပာ်ကဲ လၢသူၣ်က့သးပှၢ်သ့ၣ်တဖၣ်အသိးန့ၣ်, ပထံၣ်ဘၣ်စ့ၢ်ကီးဝဲဒၣ် ပခိၣ်ပနၢ်မိၢ်ပၢ်သူၣ်က့သးပှၢ်သ့ၣ်တဖၣ်လီၤ. ကစၢ်ဧၢ, ပဝဲသ့ၣ်တဖၣ် ပသးမံတပှၢ်ဘၣ်ဆၣ်, ခီဖျိပထံၣ်ဘၣ်အဝဲသ့ၣ်တဖၣ်အတၢ်အိၣ်မူ အတၢ်သန့ၤသးလၢကစၢ်ယွၤအဃိ, ပဝဲသ့ၣ်တဖၣ်ပသးဆူၣ် ခီဖျိလၢအဝဲသ့ၣ်အတၢ်ကဲထီၣ်ဒိဂ့ၤတဲာ်ဘၣ်, ဒီးပအိၣ်ဒီးမိၢ်ပၢ်ဒူၣ်ဖိထၢဖိသ့ၣ်တဖၣ်လီၤ. ပထံၣ်ဘၣ်ဝဲဒၣ် အပတံၤစတဲထူပၢ် လၢယွၤအဘျုးအဃိဆူၣ်ချ့, ကစၢ်သးဘိယွၤဧၢ, မ့ၢ်ပှၤတဂၤလၢအသးဆူၣ် ဒီးလၢတၢ်ရ့ဒီးကစၢ်ယွၤကဲထီၣ်ဒိၣ်ထီၣ်ထီမး, စံးဘၣ်မၤသးဘိလၢအိၣ်ဒီးအိၣ်နီၣ်သွံၣ်ကၠီ ပာ်ဝံၤလီၢ်ခံန့ၣ် သးပ့ၤနီၣ်တၢ်ဆူၣ်, ဘၣ်ဆၣ်ပစံးဘျုးဘၣ်ကစၢ်လၢအိၣ်ဒီးဒူၣ်ဖိထၢဖိလၢအဲၣ်မိၢ်အံၤဒီးအံးထွဲကွၢ်ထွဲအဂ့ၤကတၢၢ်, ပအိၣ်စ့ၢ်ကီးဒီးပညါဘဲ ဘါသကိးတၢ်ဒီးပှၤကိးမုၢ်ဂီၤလီၤဆီဒၣ်တၢ် အဝဲဒၣ်မ့ၢ်ပှၤလၢဟဲတုၤဆူကတၢၢ်ကျါပာ်ကိးမုၢ်ဂီၤလီၤ. နကစၢ်ဒူၣ်ဖိထၢဖိဒီးဖိလံၤလၢဘၣ်ထွဲဒီးခဲလၢာ်ခဲဆ့, အဝဲစ့ၢ်ကီးဟ့ၣ်အီၤတၢ်ဂံၢ်တၢ်ဘါ ကဘၣ်ကတီၤသးလၢတၢ်ခဲလၢာ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ပအိၣ်စ့ၢ်ကီးဒီးပညါတဘိလီၤ. ကစၢ်သးဘိယွၤမ့ၢ်ပမိၢ်လုၢ်ဒိၣ်ပှ့ၤဒိၣ်တဂၤ, လၢကစၢ်ယွၤဆှၢန့ၢ်ပှၤ, ဒီးမ့ၢ်ပှၤလၢအအဲၣ်ယွၤ, ဒီးအဲၣ်ပဝဲသ့ၣ်တဖၣ်စ့ၢ်ကီး, အဃိကစၢ်သးဘါထုကဖၣ်ဆၢဂ့ၤဆၢဝါလၢအဝဲဒၣ်အကအိၣ်ဆူၣ်ချ့, တဘျီဘျီဒ်ခိၣ်ဆါနၢ်တုၤမဲာ်မူသ့ၣ်တဖၣ်အိၣ်ဒ်အဝဲတဲဝဲဒၣ်အသိး ပၢၢ်လီၤတဘျီဘျီ ခိၣ်မူနၢ်ဘူသ့ ဘၣ်ဆၣ်မ့ၢ်ဟဲဘါဘၣ်ယွၤဒီးဝံၤလီၤ. အဃိပအိၣ်ဒီးမိၢ်လုၢ်ဒိၣ်ပှ့ၤဒိၣ် နကဆိၣ်ဂ့ၤအီၤ စံးဘၣ်စ့ၢ်ကီးဒံး ဖိလံၤလၢဘၣ်ထွဲဒီးအီၤသ့ၣ်တဖၣ် ဖိခွါသၢဂၤ ဒ်အမိၢ်ဆှၢန့ၢ်ဝဲဒၣ်အသိးလီၤ. မုၢ်တနံၤကမ့ၢ်ပှၤသ့ၣ်တဖၣ် လၢသူၣ်ထီၣ်ဘၣ်ဟံၣ်ဃီ လၢအိၣ်ဒီးခရံာ်ဖိဟံၣ်မုၢ်ဃီပၢတကးဒံးဘၣ် မၤလၤကပီၤဘၣ်ကစၢ်ယွၤလၢသနၢၣ်ကိသနၢၣ်ဒဲး, ကစၢ်ဧၢ, ပတထံၣ်ဘၣ်ပညါသရၣ်မုၣ်ဆၣ်လါမုၢ်ဘၣ်, ဒီးဘါထုကဖၣ်လၢအဂီၢ်လီၤ. အဝဲဒၣ်မ့ၢ်ပှၤလၢအဲၣ်ဘူၣ်ထူဘါယွၤ သူၣ်ဆူၣ်သးဆူၣ် သူၣ်ဖှံသးညီတဘိယူၢ်ဃီလီၤ. ဘၣ်ဆၣ်ပသ့ၣ်ညါလၢက့ၤဖိဒိၣ်မုၣ် လၢအမ့ၢ်ဝဲဒၣ်နီၢ်တမူ အဝဲဒၣ်န့ၣ်မနၤကတၢ်ထီၣ်အီၤလၢအယံာ်လၢအနၣ်ရံၣ်ဃၣ်ဃၣ်ဒီးကစၢ်သးဘိယွၤဧၢ, ပနၢ်ဒ်တပၢၢ်, ဘၣ်ဆၣ်ပဖိမုၣ်တဂၤအံၤ နကွၢ်လၢအနီၢ်ခိန့ၣ် ဖျါဒ်သိးဆါတသ့ဘၣ်လီၤ. ဘၣ်ဆၣ်ကစၢ်ဧၢ, ပသ့ၣ်ညါ လၢဖိမုၣ်တဂၤအံၤ ကစၢ်သးဘိယွၤဧၢ, လိၣ်ဝဲဒၣ်ကစၢ်အတၢ်မၤဘျါက့ၤအီၤ, ခီဖျိပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် ပနီၢ်ဟီထီၣ်ကွံာ် တၢ်ဆါလၢအမၤတံာ်တာ်အီၤ မ့မ့ၢ်လၢအတၢ်ဂံၢ်စၢ်ဘါစၢ်အဃိ, မ့မ့ၢ်လၢပတၢ်ဂံၢ်စၢ်ဘါစၢ်အဃိ ကစၢ်ဧၢ, တရူးကွံာ်န့ၢ်ပှၤခဲလၢာ်ဒီး လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဖိမုၣ်နီၢ်တမူ အဝဲဒၣ်တၢ်ထီၣ်တၢ်ဆါခဲလၢာ်အံၤ ကလီၤကဆှၣ်က့ၤ ဒီးကစၢ်ကဟ့ၣ်က့ၤတၢ်ထူၣ်ဖျဲး, ဒီးကစၢ်ကဒုးအိၣ်ဆူၣ်ချ့ထီၣ်က့ၤအီၤ, ဒီးကစံးလီၤဘၣ်က့ၤလၢတၢ်ဆါဟံၣ်ဂီၢ်မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢပနၢ်ဟူဘၣ်တဂီၤညါအံၤ, ပဖိကဒိမံၤပှၢ်လီၤ. ပနၢ်ဟူဘၣ်လၢဘၣ်ကွၢ်ဆၢၣ်မဲာ်ဒီး cancer လီၤ. ကစၢ်ဧၢ, မဲာ်ညါ ပှၤမ့ၢ်ဘၣ်ကွၢ်ဆၢၣ်မဲာ်ဒီး cancer ပဘါထုကဖၣ် ဘၣ်ပဘါသီၣ်တဘူၣ်ဘူၣ်, ခီဖျိလၢပှၤဘၣ်တၢ်ဆါကၢ်, ဒီးပှၤမ့ၢ်နၢ်ဟူန့ၣ် ပှၤသးလီၤကဆှၣ်ဝဲဒၣ် ဘၣ်ဆၣ်အခံတဘျီ ပှၤခဲလၢာ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤ ထီၣ်ဘးဝဲဒၣ်လၢသၢပူတပူလၢဟီၣ်ခိၣ်တဘ့ၣ်မဲာ်ဖံးခိၣ်န့ၣ်လီၤ. ဟဲခီဖျိသးလၢတၢ်အီၣ်ဒီးကအိၣ်, ဟဲခီဖျိသးလၢတၢ်တူၢ်ဘၣ်ခီၣ်ဘၣ်ဒီးကအိၣ်, ဒီးဟဲခီဖျိသးလၢတၢ်စူၢ်တၢ်ပျၢ်သဝံသဝါ, ဒီးအဒိၣ်ကတၢၢ်ဒ်တနံၤညါအံၤ ခီဖျိတၢ်ဟူးတၢ်ဂဲၤစှၤအဃိလီၤ. ဘါထုကဖၣ်လၢကစၢ်အဖိအံၤ ဒ်နကလုၢ်ကထါအသိးလီၤ. ပဝဲဒ်ပမၤတၢ်မနုၤမးတသ့ဘၣ်, ဘၣ်ဆၣ်ပမၤတၢ်ခဲလၢာ်သ့, ခီဖျိလၢတၢ်သ့တၢ်လၢာ်ဒီးပှၤလၢအနာ်တၢ်အဂီၢ်အဃိန့ၣ်, ကစၢ်ဧၢ, နဖိတဂၤအံၤလၢဘၣ်ကွၢ်ဆၢၣ်မဲာ်ဒီး cancer, တၢ်ဆူးတၢ်ဆါအံၤန့ၣ် တနံၤညါအံၤလၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်အိၣ်ဒီးတၢ်လၢ လၢယဘၣ်တီၢ်အဃိသုဘျါက့ၤလံ. နမ့ၢ်ကစၢ်တဂၤလၢပျၢ်ပတၢ်သရူးမးခဲလၢာ်, ဒီးမၤဘျါက့ၤတၢ်ဆူးတၢ်ဆါကိးအမံၤဒဲးအံၤန့ၣ်, တနံၤညါအံၤတမ့ၢ်ထဲလံာ်စီဆှံအပူၤပှၤသ့ၣ်တဖၣ်အပူၤ, နကလုၢ်ကထါအိၣ်ဝဲဒၣ် မ့ၢ်ဝဲဒၣ်ယွၤမၤတၢ်အၢၣ်လီၤဒီးပှၤ ပဝဲပှၤလၢအမူဝဲတဖၣ်အဃိဒီး, ပဝဲဒ်ပနာ်လီၤ. အဂ့ၢ်ဒ်လဲၣ် ပကစၢ်မၤဘျါတၢ်, ဒီးမ့ၢ်ကစၢ်တဂၤလၢအၢၣ်လီၤတၢ်ဒီးပှၤလၢ ယမၢလီၤယကလုၢ်ကထါ, ဒီးမၤဘျါက့ၤအဝဲသ့ၣ်တၢ်ဆူးတၢ်ဆါအသိးန့ၣ်, တနံၤညါအံၤလၢပှၤနစၤရ့းဖိယ့ၣ်ၡူးခရံာ်မံၤ, ဆိၣ်ဂ့ၤဘၣ်ကစၢ်အဖိလၢအိၣ်ဒီး cancer တၢ်ဆူးတၢ်ဆါ, ကစၢ်အဖိအံၤန့ၣ် ကဘျါက့ၤလၢခရံာ်အမံၤဒီး ပကထံၣ်ဘၣ်က့ၤ ကစၢ်ယွၤမၤတၢ်ဒိၣ်ဒိၣ်မုၢ်မုၢ် အိၣ်ဒီးဖိဆံးဖိစ့ၢ်ကီး လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတနံၤညါအံၤ ကစၢ်ဧၢ, ပာ်ထီၣ်လၢကစၢ်ယွၤအမဲာ်ညါလီၤ. လၢပကစၢ်အမဲာ်ညါန့ၣ် တၢ်မနုၤအကီအခဲမးတအိၣ်ဘၣ်. အဃိန့ၣ် တနံၤညါအံၤဘါထုကဖၣ်စ့ၢ်ကီးလီၤ. ပအိၣ်စ့ၢ်ကီးဒီး ညါန့ၢ်သါ ပနာ်သပှၢ်ကတၢၢ်မုၢ်တနံၤ ဟံၣ်ဃီလၢကစၢ်သးဘိယွၤပာ်လီၤညီဒီးဖိသ့ၣ်တဖၣ်အံၤ ကမ့ၢ်တၢ်သးခုကစီၣ်အဟံၣ်, ပအိၣ်ဒီးမၤပစီဒီးဒူၣ်ဖိထၢဖိ ပဘါထုကဖၣ်လီၤ. ပတံၤသၣ် ကစၢ်သးတံၤသၣ်ဘီ ပထံၣ်ဘၣ်လၢအစုတခီန့ၣ် တုၤလၢအခီၣ်ဒီတခီန့ၣ် အမၤသးတကံဒီးအဝဲဒၣ် ဘၣ်ပျၢၢ်ဘၣ်ဝဲလၢ တၢ်ဘၣ်တမုာ်ဘၣ်. ဘါထုကဖၣ် ကစၢ်ကဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါ ဒီးမၤဘျါက့ၤတၢ်ဆူးတၢ်ဆါ, ဆိၣ်ဂ့ၤဘၣ်စ့ၢ်ကီး ပအိၣ်ဒီးတံၤသကိးဖးက့ၤဖိအမါလီၤ. ကစၢ်သးမ့ၢ်မါလုၢ်ဒိၣ်ပှ့ၤဒိၣ်တဂၤ, ပှၤအိၣ်လၢလီၢ်မံခိၣ်ကအိၣ်လၢ 6 နံၣ်, ဒီးပဘါထုကဖၣ်ကအိၣ် 6 နံၣ်စ့ၢ်ကီးလံ. အဂ့ၢ်ဒ်လဲၣ်ကစၢ်ဧၢ, ပတံၤသကိးဖးက့ၤဖိ အဝဲဒၣ်ဟဲဘါယွၤစံးအံၤ, ဒီးလီၤဃံၤခီဖျိသွံၣ်တိ, ဒီးပှၤအါဂၤဒုးတဆိကမိၣ်လၢကမူလၢၤဘၣ်, လဲၤလၢန့ၣ်ပၠံၤဒီး ဘၣ်ဆၣ်ကွဲးခိၣ်သးဃံဝံၤန့ၣ်သ့ၣ်နီၣ်ထီၣ်က့ၤသးဒီး တုၤမုၢ်မဆါန့ၣ် ကစၢ်ယွၤပာ်မူဒံးအီၤ, ဒီးပသးခုလၢပဘါထုကဖၣ်ဘၣ်လၢအဝဲဒၣ်အဂီၢ်, လၢကစၢ်ယွၤကမၤတၢ်လီၤလးအဃိလီၤ. ဆိၣ်ဂ့ၤဘၣ်ဖိမုၣ်ဖိလၢအံးထွဲကွၢ်ထွဲ ဃုာ်ဒီးဖိခွါ လၢလဲၤမၤလိတၢ်လၢ ယိၤကီၢ်စ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ် နကဆိၣ်ဂ့ၤဘၣ်စ့ၢ်ကီးညါမိၢ်, ဘါထုကဖၣ်လၢအဂီၢ်လီၤ. ကစၢ်သးဘိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်ဖိလၢအဘၣ်ထွဲဒီးလၢအိၣ်ဒီးတၢ်ဖံးတၢ်မၤလၢတၢ်လီၢ်အယံၤသ့ၣ်တဖၣ် ကိးဂၤဒဲး ကနၢ်ဟူဒီးကစီၣ်တဲမုၢ်ကိးဂၤဒဲး, တကးဒံးဘၣ် ပအိၣ်စ့ၢ်ကီးဒီး ပမိၢ်ပပၢ်လၢကၠိကရၢၢ်သ့ၣ်တဖၣ် လၢတနံၤအံၤအိၣ်လၢကစၢ်ခီၣ်ထံးမဲာ်ညါ ဆိၣ်ဂ့ၤဘၣ်ဒူၣ်ဖိထၢဖိသ့ၣ်တဖၣ်, ဒီးတကးဒံးဘၣ် ကစၢ်သးဘိယွၤ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်မဲာ်ညါ ဖိစၢၤသ့ၣ်တဖၣ် ကွဲးကွၢ်ကွဲးစးဒီးဒူၣ်ဖိထၢဖိ, ဆိၣ်ဂ့ၤအီၤ တၢ်ဖံးတၢ်မၤလၢဖံးမၤဝဲအမံၤပှၢ်ပိာ်မုၣ်စ့ၢ်ကီး, အခံအသွံပာ်ကၠး ဒီးအဝဲသဲစ့ၣ်ကၠးတဲာ်စ့ၢ်ကီး ဘါထုကဖၣ်လၢအဝဲဒၣ်အဂီၢ်, တကးဒံးဘၣ် ပအိၣ်ဒီးပဝဲခွါကွဲးကတီ ဘါထုကဖၣ်လၢအဂီၢ်, ဒီးတကးဒံးဘၣ် ပဝဲဖိစၢၤကိးစ့လါ ဘါထုကဖၣ်လၢအဂီၢ်လီၤ. ကစၢ်အမံၤတဖိးဃီဝဲအိၣ်ဆူၣ်ချ့ထီၣ်က့ၤလံအပူၤကွံာ်, ဘၣ်ကွၢ်ဆၢၣ်မဲာ်ဒီးခီၣ်ဝ့, ဘါထုကဖၣ်လၢကအိၣ်ဆူၣ်ချ့, ဒီးလၢတၢ်ဖံးတၢ်မၤတုၤဆၢကတီၢ်ဘၣ်ဒီးကဖံးဘၣ်မၤဘၣ်က့ၤတၢ်ဂ့ၤဂ့ၤဘၣ်ဘၣ် ဆိၣ်ဂ့ၤအီၤ, ဒီးကစၢ်ဧၢ ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢသရိာ်စိမိၤပူၤ တဂၤဘၣ်တဂၤတကးဒံးဘၣ်, ပထံၣ်ဘၣ်စ့ၢ်ကီးဒၣ် ပအၣ်တ့ၢ်နီၣ်လူ ဘါသကိးတၢ်ဒီးပှၤကိးမုၢ်ဂီၤလီၤ. ဒီးလီၤကွၢ်လိစ့ၢ်ကီးလၢပအၣ်တ့ၢ်တဂၤအံၤလီၤ. ဘၣ်တီကရူၢ်မဲတၢ်ဖံးတၢ်မၤ ဒ်မ့ၢ်ပၢ် ဒ်မ့ၢ်မိၢ်တဂၤအသိး, ကစၢ်ဧၢ ဘၣ်ကွၢ်ဆၢၣ်မဲာ်ဒီး ဘၣ်လဲၤခီဖျိတၢ်ဒီးကလုာ်ဂၤသ့ၣ်တဖၣ်အိၣ်အါမးလီၤ. ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ, တၢ်ပာ်လီၤယွၤလၢအမဲာ်ညါဒ်အဝဲတသးပ့ၤနီၣ်နီတဘျီဘၣ်. ဒီးပထံၣ်ဘၣ်လၢတၢ်ဖံးတၢ်မၤတခါအံၤတခါန့ၣ် မ့ၢ်ပှၤတဂၤလၢထီဘိဘိၣ်ဘံဝဲလၢတၢ်ထုကဖၣ်, ပဆၢဂ့ၤဘၣ်အၣ်တ့ၢ် ဃုာ်ဒီးအဖိခွါလၢအိၣ်လၢယိၤကီၢ်လၢမ့ၢ်ကသံၣ်သရၣ် နကဆိၣ်ဂ့ၤဘၣ်တၢ်စ့ဖီ, ဒီးပှၤလၢအမၤသကိးတၢ်ဒီးအီၤ, ဆိၣ်ဂ့ၤဘၣ်စ့ၢ်ကီးဖိမုၣ်ခံဂၤတဂၤလၢအိၣ်ဒီးဟံၣ်ဃီလၢမၤသကိးတၢ်ဒီးအမိၢ် နကဆိၣ်ဂ့ၤအီၤ, ဖိမုၣ်သၢဂၤတဂၤလၢလဲၤမၤလိပတၢ်လၢထံဂၤကီၢ် ဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးပတံၤဒီဒူၣ်ဖိထၢဖိသ့ၣ်တဖၣ် လီၤဆီဖံစ့လိာ် ပတထံၣ်အီၤဒ်ယံာ်လံ, ဘၣ်ဆၣ်ပနာ်လၢကအိၣ်ဆူၣ်ချ့, ဖိမုၣ်လၢအံးထွဲကွၢ်ထွဲ နကဆိၣ်ဂ့ၤအီၤ, တံၤဒီဒီမိၢ်ဝၤမ့ၢ်ပှၤလၢပဘၣ်မၤလိတၢ်လၢအအိၣ်လီၤ. ကစၢ်သးဘိယွၤတံၤဒီ ဒီးအမါသးဘိ အမါအစုကၢ် ကစၢ်ကမၤဘျါက့ၤဒီးတကးဒံးဘၣ် အဝဲသ့ၣ်လၢတၢ်ဖံးတၢ်မၤတၢ်လၢ KBC တၢ်ဆါဟံၣ်တဘျီဘၣ်လဲၤဘၣ်က့ၤတၢ် ကစၢ်ဧၢ တၢ်မၤအါလီၤ ဘၣ်ဆၣ်ပနၢ်ဟူလၢအဝဲဒၣ် တမ့ၢ်ပှၤတဂၤလၢ သးပ့ၤနီၣ်ဘူၣ်ထီၣ်ဘါယွၤနီတဘျီဘၣ်အဃိ ပသးခုဒီးဆိၣ်ဂ့ၤဘၣ်ဒူၣ်ဖိထၢဖိဒီးဖိလံၤလၢဘၣ်ထွဲဒီးခဲလၢာ်ခဲဆ့ ပအိၣ်စ့ၢ်ကီးဒီးပတံၤသရၣ်ဒိၣ်စိလီၤ. ဘါသကိးတၢ်ဒီးပှၤကိးမုၢ်လီၤ ပတံၤသရၣ်တဂၤမ့ၢ်ပှၤတဂၤလၢပဘၣ်ကွၢ်လိတၢ်လၢအအိၣ်အါမးလီၤ. မ့ၢ်ပှၤတဂၤလၢကစၢ်ယွၤအဲၣ်အီၤ, ဒီးမ့ၢ်ပှၤတဂၤလၢအဲၣ်ယွၤစ့ၢ်ကီး, ဒီးပှၤအါဂၤစ့ၢ်ကီး သးခုဘၣ်လၢ နၢ်ဟူဘၣ်အကလုၢ်ကထါတကးဒံးဘၣ်ကစၢ်ဧၢ, နဆိးကါအီၤဒိၣ်ဒိၣ်မုၢ်မုၢ်လၢပပှၤကလုာ်သ့ၣ်တဖၣ်အကျါလၢပှၤကွဲးလံာ်ကွဲးလဲၢ်, ဒီးပှၤလၢဟ့ၣ်ခီဟ့ၣ်နီၤတၢ် ပသးခုကစၢ်သးဘိယွၤ ပဝဲသ့ၣ်တဖၣ် ပဆၢဂ့ၤအီၤ လၢတၢ်ဖံးတၢ်မၤတခါဂ့ၤတခါဂ့ၤ, ဒီးပှၤလၢအဆီၣ်ထွဲအီၤ ဒီးဟ့ၣ်ဂံၢ်ဟ့ၣ်ဘါအီၤ ဒီးဟ့ၣ်ကူၣ်အီၤ မ့ၢ်ဒၣ်ပဖံသရၣ်မုၣ်လီၤ. က့ဖံသရၣ်မုၣ်စ့ၢ်ကီး ခီဖျိလၢ cancer တၢ်ဆူးတၢ်ဆါလီၤ. အဝဲဒၣ်စ့ၢ်ကီး ဘၣ်ကွဲးဘၣ်ကၤသး ဘၣ်အိၣ်လၢ treatment ဆၢကတီၢ်ခဲအံၤ ဘၣ်တြီတၢ် chemo သ့ၣ်တဖၣ်လီၤ. ကစၢ်ဧၢ, ပဘါထုကဖၣ်လီၤ. နမ့ၢ်ကစၢ်ယွၤလီၤ. နသ့တၢ်လၢာ်လီၤ. တနံၤညါအံၤတၢ်လၢအမၤကီမၤခဲကစၢ်ယွၤတအိၣ်နီတခါဘၣ်အဃိဒီး, ပဘါထုကဖၣ်လၢပဖံသရၣ်မုၣ်ကအိၣ်ဆူၣ်ချ့ထီၣ်က့ၤ, ဒီးဆိၣ်ဂ့ၤဘၣ်ပတံၤသရၣ်စိၤစ့ၢ်ကီး ကစၢ်ယွၤကမၤလၤကပီၤဒံးကစၢ်ယွၤအါထီၣ်ဆူညါကွ့ၢ်ကွ့ၢ်, ပအိၣ်စ့ၢ်ကီးဒီးပဖု လၢအမ့ၢ်ဝဲဒၣ် ဖံဖံဟ့ၣ်စံဒီးဖုပီဒူၣ်ဖိထၢဖိလီၤ. မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢပဘၣ်ကွၢ်လိအီၤလီၤ. အသးပှၢ်လံ, ဘၣ်ဆၣ်မၤတၢ်ကဲခံဂၤလၢာ်လီၤ. ဆိၣ်ဂ့ၤဘၣ်အဖုအိၣ်ဒီး gout တၢ်ဆူးတၢ်ဆါတဆံးတက့ၢ်အံၤ, ကစၢ်ကမၤဘျါက့ၤအီၤဃုာ်ဒီးအဖံ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိကစၢ်သးဘိအိၣ်န့ၣ်တက့ၢ်. ပအိၣ်စ့ၢ်ကီးဒီးဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ်, ကစၢ်ဧၢ, ဖံပှဲၤဖီဒီး Bradley အမိၢ်, ပုၢ်ဒ့မုၣ်အမူသ့ၣ်တဖၣ် ပထံၣ်ဘၣ်အီၤတဘျီတဘျီဒံး, ဒီးအါတက့ၢ်ဒံးပထံၣ်ဘၣ်လၢတၢ်ဘူၣ်တၢ်ဘါလီၤ. ဖံပှဲၤဖီအိၣ်ဒီး cholesterol, ဆိၣ်ဂ့ၤဘၣ်ပုၢ်ဒ့ Bradley အမိၢ်, နကဆိၣ်ဂ့ၤဖိခွါ Bradley စ့ၢ်ကီး, ဟးမံတသ့ဒံးဘၣ်ဆၣ်ကစၢ်ဧၢ, ပနာ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ခီၣ်ထွဲလၢအထွဲထီၣ်အံၤန့ၣ် ကမ့ၢ်ဝဲဒၣ် လၢယွၤအလၤကပီၤလီၤ. ဆိၣ်ဂ့ၤဘၣ်စ့ၢ်ကီး ဖိမုၣ်အမူဒီးဒူၣ်ဖိထၢဖိ, ပထံၣ်ဘၣ်ညါသ့ၣ်ဖီယံာ်လံ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢကစၢ်သးဘိယွၤဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးပအိၣ်ဒီးခိၣ်တုဒီမါဝၤခံဂၤ နကဆိၣ်ဂ့ၤအီၤ, မ့ၢ်ခိၣ်နၢ်သ့ၣ်တဖၣ်လၢပဘၣ်မၤလိတၢ် ကစၢ်ဧၢ, ထဲသိးအီၤပတထီၣ်ဘးမုၢ်, ဒီမါဝၤခံဂၤလၢပထံၣ်ဘၣ်ကိးမုၢ်ဂီၤလၢတၢ်ဘူၣ်တၢ်ဘါယွၤအလီၢ်ဝံၤ မၤလဲၤတၢ်က့ၤတၢ်ဖံးတၢ်မၤတၢ်, ဆိၣ်ဂ့ၤဘၣ်တၢ်ဖံးတၢ်မၤ ဒီးဖိလံၤသ့ၣ်တဖၣ် တနီၤလဲၤမၤလိတၢ်လၢထံအကီၢ်လံ ဆိၣ်ဂ့ၤဝဲသ့ၣ်ကိးဂၤဒဲး, ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးပညါအါထုဒီးဒူၣ်ဖိထၢဖိသ့ၣ်တဖၣ်, ဆိၣ်ဂ့ၤအီၤလၢတၢ်ဖံးတၢ်မၤကဘၣ်ဆူၣ်လၢနၤ, ဒ်န့ၣ်အသိးပအိၣ်စ့ၢ်ကီးသရၣ်မုၣ်ဘျုးဒီးဒူၣ်ဖိထၢဖိလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိးန့ၣ်, ပဆၢဂ့ၤဆၢဝါဘၣ်စ့ၢ်ကီးပအိၣ်ဒီးဖံလၢအထူလီၤ. မ့ၢ်ဖံတဂၤလၢသူၣ်အိၣ်သးအိၣ် ပဝဲသ့ၣ်တဖၣ်ခီဖျိလၢပမၤကစၢ်တၢ်မၤအဃိ ကစၢ်ဧၢ ဆိၣ်ဂ့ၤဘၣ်ဖံ ဆိၣ်ဂ့ၤဘၣ်ဖု, ဒီးဒူၣ်ဖိထၢဖိလၢဘၣ်ထွဲဒီးအါတက့ၢ်ဒ်မ့ၢ်ပှၤမၤတၢ်သးခုကစီၣ်လီၤ. ဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီး ပနီၢ်အဲရိၣ်ဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ပညါဝါစံထံဒီးဒူၣ်ဖိထၢဖိသ့ၣ်တဖၣ်, ပအိၣ်စ့ၢ်ကီးမၤထူစ့ဖီဒီးဒူၣ်ဖိထၢဖိသ့ၣ် အမၤဒုဒီးဒူၣ်ဖိထၢဖိ နကဆိၣ်ဂ့ၤအီၤ, ပအိၣ်စ့ၢ်ကီးဒီးပုၢ်ဒ့ခွါအဲၣ်တၢ်မူလီၤ. မ့ၢ်ပှၤသးစၢ်လီၤ. ဘၣ်ဆၣ်မ့ၢ်ပှၤလၢအဲၣ်ကစၢ်ယွၤ အဲၣ်တၢ်သးခုကစီၣ် အဲၣ်မၤဘူၣ်မၤတီၢ် အဲၣ်ဘူၣ်ထူဘါယွၤ ပဆိၣ်ဂ့ၤဘၣ်ဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့ ဒီးအံးထွဲကွၢ်ထွဲပၢဆှၢတၢ်လၢဖံးမၤဝဲန့ၣ်တက့ၢ်. ပအိၣ်စ့ၢ်ကီးဒီးပုၢ်ဒ့မုၣ်အဲၣ်တၢ်မုာ်ဒီးဒူၣ်ဖိထၢဖိသ့ၣ်တဖၣ် ပထံၣ်လၢဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢကစၢ်သးဘိယွၤအအိၣ်, ယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖံထူဂ့ၤဒီးဒူၣ်ဖိထၢဖိလၢပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤ ဖံထူဂ့ၤအိၣ်ဃိးဆံဃိးလံ နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်ဒူၣ်ဖိထၢဖိလၢဘၣ်ထွဲဒီးဖိလံၤအဂၤ 10 လၢကစၢ်ဆိၣ်ဂ့ၤအီၤကိးဂၤဒဲးကဘၣ်ဆူၣ်လၢနၤ, ပအိၣ်ဒီးဖံခါရံၣ်ဖိ ပထံၣ်ဘၣ်ဒူၣ်ဖိထၢဖိတဒူၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. ကစၢ်ဧၢ, ပစံးဘျုးနၤဒိၣ်မး, ပအိၣ်ဒၣ်လၢတၢ်အသနၢၣ်ဒီး ပအိၣ်ဒၣ်လၢထံကီၢ်တဘ့ၣ်အံၤအပူၤန့ၣ်ကစၢ်ဧၢ, ပမ့ၢ်ကွၢ်တၢ်ကီတၢ်ခဲဒုးအိၣ်, ဘၣ်ဆၣ်တနံၤအံၤပကစၢ်ယွၤလၢအမ့ၢ်တၢ်ကီတၢ်ခဲခဲလၢာ် ဆ့ၣ်နီၤဝဲဒၣ်လၢတၢ်အထီအံၤန့ၣ်ကစၢ်ဧၢ, တနံၤအံၤပသုတထံၣ်လီၤတၢ်အဖုၣ်ဖိလၢတၢ်ကီတၢ်ခဲတဂ့ၤ, လၢကစၢ်ယွၤ ပကထံၣ်ဝဲဒၣ်လၢပကစၢ်ဒီးပကအိၣ်လၢတၢ်ကီတၢ်ခဲအဖီခိၣ်, အဂ့ၢ်ဒ်လဲၣ်, ကစၢ်ဧၢ, မဲာ်ညါပကဘါယွၤ ပဘၣ်တဲ, ပှၤမ့ၢ်အိၣ်ဂၤ 30 ပတပာ်ကတီၢ်နီတဘျီလၢၤဘၣ်. ဘၣ်ဆၣ်ကစၢ်ယွၤမၤလဲၢ်ထီၣ်ဒဲး ပဖိပလံၤလၢကီၢ်မုၢ်နုာ် ကီၢ်မုၢ်ထီၣ်သ့ၣ်တဖၣ် ဒီးတကးဒံးဘၣ်တၢ်လီၢ်အါပူၤအါတီၤဘူၣ်သကိးဘါသကိးတၢ်သ့, အအံၤမ့ၢ်တၢ်ဆိၣ်ဂ့ၤတခါ ဒီးပခီဖျိပဘါယွၤလၢ Zoom meeting, Facebook Live Stream, YouTube သ့ၣ်တဖၣ်အဃိန့ၣ် သူၣ်က့သးပှၢ်လၢအဟးတက့ၢ်လဲၤတန့ၢ်သ့ၣ်တဖၣ် ကဲထီၣ်တၢ်ဆိၣ်ဂ့ၤဆိၣ်ဝါဒီးပဝဲစ့ၢ်ကီးပသးခု လၢပမ့တမ့ၢ်တၢ်နီတမံၤဘၣ်ဆၣ် ကစၢ်ယွၤမ့ၢ်တၢ်ခဲလၢာ်, ဒီးပက့ၤကွၢ်တဘျီပကမၢကမၣ်လီၤ. ကစၢ်သးဖံခါရံၣ်ဖိ နကဆိၣ်ဂ့ၤအီၤ သးခုလၢဒူၣ်ဖိထၢဖိဘူၣ်သကိးဘါသကိးဘၣ်တၢ်ဒီးယွၤ ခီဖျိပဝဲသ့ၣ်တဖၣ်လၢသးတဖျၢၣ်ဃီပဘူၣ်သကိးဘါသကိးတၢ်လီၤ. ဆိၣ်ဂ့ၤဘၣ်စ့ၢ်ကီး ပအိၣ်စ့ၢ်ကီးဒီးပဖံဘဲဒီးဒူၣ်ဖိထၢဖိ, အဖံဘဲဒုးပထံၣ်ဘၣ်ကိးမုၢ်ဂီၤလီၤ. အဖိအလံၤသ့ၣ်တဖၣ် အိၣ်လၢကစၢ်အမဲာ်ညါ ပာ်ဖျါထီၣ်တၢ်ထုကဖၣ် ပာ်ဖျါထီၣ်စ့ၢ်ကီးအဖံဂ့ၢ်ကျိၤသ့ၣ်တဖၣ် ဖံမဲာ်ချံတထံၣ်တၢ်ဘၣ် ဟးတသ့ဘၣ်ဆၣ်ပထံၣ်ဘၣ် ဖိလံၤသ့ၣ်တဖၣ် တၢ်အံးထွဲကွၢ်ထွဲ တၢ်အဲၣ်တၢ်ကွံဃီဝဲဒၣ်သးခုအိၣ်ဆူၣ်ချ့နကဆှၢအီၤ ပအိၣ်စ့ၢ်ကီး ဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်အမဲာ်ညါဒ်အမ့ၢ်ဝဲဒၣ် ဖံဖံစီဖံယၤအဖံအဖု ဘါသကိးတၢ်ဒီးပှၤကိးမုၢ်ဂီၤလီၤ. ဒီးမ့ၢ်ဝဲဒၣ်ပဖံမ့ၤရံၤအမျိုးသ့ၣ်တဖၣ် ဆိၣ်ဂ့ၤဘၣ်မၤမုာ်မုာ်နကဆှၢအီၤ ဒီးတကးဒံးဘၣ်ပအိၣ်စ့ၢ်ကီးဒီး ဖိမုၣ်ဆဲန့ၣ် ပဘါထုကဖၣ်လၢဆဲန့ၣ်သးမူဖံဖုသ့ၣ်တဖၣ် ပထံၣ်ဘၣ်ဘူၣ်သကိးဘါသကိးတၢ် ပအိၣ်စ့ၢ်ကီးဒီး ဘါထုကဖၣ်စ့ၢ်ကီးလၢမၤမုဆိ အဝဲဒၣ် နကဆှၢဘၣ်စ့ၢ်ကီးမိၢ်သးပှၢ် နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးကစၢ်ဧၢ ပထံၣ်ဘၣ်မးဒိရၤခ့ၣ်ဒီးဒူၣ်ဖိထၢဖိသ့ၣ်တဖၣ်လီၤ. အဝဲမ့ၢ်ပှၤလၢကစၢ်ယွၤဆိၣ်ဂ့ၤအီၤလၢဆါတၢ်ပှ့ၤတၢ် ဃုာ်ဒီးအဝၤသးဘိ နကဆိၣ်ဃုာ်ဒီးဖိသၢဂၤ ပအိၣ်စ့ၢ်ကီးဒီးအဝဲၢ်ခွါဒီးဒူၣ်ဖိထၢဖိဆိၣ်ဂ့ၤအီၤ ပဆၢဂ့ၤဘၣ်စ့ၢ်ကီး ပဒီးကွၢ်ၡၢ်ထုဒီးဒူၣ်ဖိထၢဖိသ့ၣ်တဖၣ်ကဘၣ်ဆိၣ်ဂ့ၤလၢနၤ ပအိၣ်စ့ၢ်ကီးဒီး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး မၤနီၢ်ဖိဒီးဒူၣ်ဖိထၢဖိသ့ၣ်တဖၣ်ဆိၣ်ဂ့ၤအီၤ ကစၢ်ဧၢ အမုၢ်ဂၤဒီးဒူၣ်ဖိထၢဖိလၢဘူၣ်သကိးဘါသကိးတၢ်ဆိၣ်ဂ့ၤအီၤ ကးဒံးဘၣ်ပထံၣ်ဘၣ်စ့ၢ်ကီး ဖံဆၣ် ဖံဘဲသ့ၣ်တဖၣ် ဖံလူဝ့ၣ်ဒီးဒူၣ်ဖိထၢဖိသ့ၣ်တဖၣ် ကိးမုၢ်ဂီၤပထံၣ်ဘၣ်အီၤ မၤစ့ၣ်သ့ၣ်ဝ့လံ နကဆိၣ်ဂ့ၤဘၣ်အမိၢ် ဃုာ်ဒီးဖိလၢတၢ်မၤလိမၤဒိး ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်အမဲာ်ညါလၢဘူၣ်သကိးဘါသကိးတၢ် ကစၢ်ဧၢ ပဆၢဂ့ၤပတံၤ LD မၤသးဘိလၢကလံၤမၤတံာ်တာ်နကဆိၣ်ဂ့ၤအီၤ ပအိၣ်စ့ၢ်ကီးဒီး ပဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အမဲာ်ညါ လၢဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤ ဒီးကစၢ်ဧၢ ပဆၢဂ့ၤဆၢဝါအဝဲသ့ၣ်တဖၣ်လၢကဘၣ်ဆိၣ်ဂ့ၤလၢနၤ ခီဖျိလၢနၢ်ဟူဘၣ်ကစၢ်အကလုၢ်ကထါ ခီဖျိလၢဘါထုကဖၣ်ဘၣ်သကိးဒ်သိးသိးအဃိန့ၣ် တနံၤတနံၤပလဲၤဒၣ်တၢ်လၢကစၢ်ယွၤအတၢ်ဆှၢပှၤလီၤ. ပမူဒၣ်လၢတၢ်ထုကဖၣ်လီၤ. အဃိကစၢ်ဧၢ နကဆိၣ်ဂ့ၤဘၣ်တနံၤညါအံၤဒူၣ်ဖိထၢဖိ လၢအိၣ်လၢကစၢ်အခီၣ်ထံးမဲာ်ညါ ဘါထုကဖၣ်ဖံဘျူးမ့ၣ်ဒူၣ်ဖိထၢဖိလီၤဆီဒၣ်တၢ် ဘါထုကဖၣ်လၢအဖိခွါဒိၣ်ကစၢ်ဧၢ တၢ်မၤတံာ်တာ်လၢမ့ၢ်တၢ်အူတၢ်အီၣ်တခါအံၤကထူၣ်ဖျဲးထီၣ်က့ၤ ဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးဖံဆါ ဒီးဖံဝါဒူၣ်ဖိထၢဖိသ့ၣ်တဖၣ် ဖံဆါကစၢ်သးဘိယွၤဧၢ ဆိၣ်ဂ့ၤအီၤကဘၣ်ဆိၣ်ဂ့ၤလၢနၤ ဖိလံၤလၢဘၣ်ထွဲဒီးခဲလၢာ် ပအိၣ်စ့ၢ်ကီးဒီးမးဖီတလ့စၢ်အမိၢ် ကစၢ်သးဘိယွၤဧၢ ဆိၣ်ဂ့ၤအီၤ ဖံတချုးအီၤမ့ၢ်ဘၣ်ဆဲးကသံ ခီဖျိစံးဆၢသူးဆၢအီၤဘၣ်ဆဲးကသံ နကဆိၣ်ဂ့ၤအီၤအိၣ်ဒီးအမး ဘါထုကဖၣ်လၢကလံၤမၤတံာ်တာ်ကစၢ်ကမၤဘျါက့ၤ ဆိၣ်ဂ့ၤဘၣ်ဖိမုၣ်လၢအံးထွဲကွၢ်ထွဲစ့ၢ်ကီးန့ၣ်တက့ၢ်. ပအိၣ်ဒီး ပဖံဖံမုၢ်ယိၤ ဘါထုကဖၣ်လၢအဂီၢ်လီၤ. ကလံၤတၢ်ဂံၢ်စၢ်ဘါစၢ်အိၣ် ဖိမုၣ်လၢအံးထွဲကွၢ်ထွဲဆိၣ်ဂ့ၤအီၤ ဘါထုကဖၣ်ပတံၤသရၣ်ဒိၣ် Dixon နကဆိၣ်ဂ့ၤအီၤ ကလံၤမၤတံာ်တာ်အီၤကစၢ်ကမၤဘျါက့ၤခဲလၢာ်ခဲဆ့စီၤ အဖံသရၣ်မုၣ်လၢအံးထွဲကွၢ်ထွဲအီၤ ဒီးဖိလံၤလၢဘၣ်ထွဲဒီးအဒိၣ်ကတၢၢ်ပတံၤသရၣ် လၢတၢ်ကွဲးလံာ်ကွဲးလဲၢ် နကဆိၣ်ဂ့ၤဒံးအီၤ ဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ် ပအိၣ်ဒီးဖုသးရဘီပၢ် ဖံအ့ဖြ့ၣ်မိၢ်ဒူၣ်ဖိထၢဖိသ့ၣ်တဖၣ်လီၤ. ကစၢ်ဧၢ ခရံာ်တၢ်အိၣ်ဖှိၣ် ပှၤလၢအသးပှၢ်ကတၢၢ်အိၣ်တ့ၢ်ဒၣ်အဝဲသ့ၣ်ဒူၣ်ဖိထၢဖိလီၤ. နကဆိၣ်ဂ့ၤမၤစၢၤဘၣ်ဖုသးရဘီပၢ် 90 ဘျဲၣ်လံ နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ကစၢ်ဖံအ့ဖြ့ၣ်မိၢ်ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ဖံ 88 နံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဖိလံၤလၢဘၣ်ထွဲဒီးခဲလၢာ်ခဲဆ့ ပဆၢဂ့ၤဘၣ်စ့ၢ်ကီး ပတံၤသကိးဖးလ့မံၤပှၢ်ပိာ်မုၣ်လီၤ. 90 ဘျဲၣ်လံ ဟးဒ်တကဲလၢၤ ဘၣ်ဆၣ်မ့ၢ်ခိၣ်နၢ်လၢကစၢ်ပာ်မူလၢပဘၣ်ကွၢ်လိဒံးတၢ်လၢအတၢ်ရ့ဒီးယွၤလီၤ. ဆိၣ်ဂ့ၤဘၣ်တံၤသကိးဖးလ့ အိၣ်ဒီးသွံၣ်ထီၣ်တၢ်ဆါ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးဒ်မၤသးဘိ ဒီးလၢတၢ်အံးထွဲကွၢ်ထွဲမံၤပှၢ်ပိာ်မုၣ် နကဆိၣ်ဂ့ၤအီၤ ဒီးဒူၣ်ဖိထၢဖိကဘၣ်ဆိၣ်လၢနၤသပှၢ်ပှၢ်ဃုာ်ဒီးဒီပုၢ်ဝဲၢ်လၢဘၣ်ထွဲဒီးခဲလၢာ်ခဲဆ့ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး Auntie မူမူ Auntie Mary သ့ၣ်တဖၣ်လီၤ. ဘါသကိးတၢ်ဒီးပှၤကိးမုၢ်ဂီၤလီၤ. ဆိၣ်ဂ့ၤအဝဲသ့ၣ်တဖၣ် လီၤဆီဒၣ် Auntie Mary အဝဲသ့ၣ်က့ၤကၠီတဲာ် နကမၤဘျါက့ၤ Auntie မူမူလၢသွံၣ်ထီၣ်တၢ်ဆါ ကစၢ်ကမၤဘျါက့ၤ ဃုာ်ဒီးဘါထုကဖၣ်လၢညါသရၣ်မုၣ်အ့ဆိ တံၤရွှေဒူၣ်ဖိထၢဖိလီၤ. ဆိၣ်ဂ့ၤဘၣ်စ့ၢ်ကီးဒ်ဒိၣ်မုၢ်ဖံချၢၣ် ကစၢ်ဧၢ အိၣ်ဒီးနသွံၣ်ကၠီက့ ဘါထုကဖၣ်လၢကစၢ်ကမၤဘျါက့ၤ ဒီးဆိၣ်ဂ့ၤဘၣ်စ့ၢ်ကီးဒ်ညါအ့ဆိ အိၣ်ဝဲဒၣ်အိၣ်စ့ၢ်ကီးစံးဆၢသွံၣ်ဆၢ ကစၢ်ကမၤဘျါက့ၤ ဒီးကဘၣ်ဆိၣ်လၢနၤ ဒီးဒူၣ်ဖိထၢဖိတဒူၣ်အံၤ မ့ၢ်ပှၤလၢအမၤတံာ်တာ်သးခုကစီၣ်အသိး နကဆိၣ်ဂ့ၤဘၣ်အီၤ ဆိၣ်ဂ့ၤဘၣ်ဖံသရၣ်မုၣ်ဖီဘီရှဲ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိယွၤအအိၣ် ဃုာ်ဒီးဘါထုကဖၣ်မၤတၢ်လုၢ် အမိၢ် ကစၢ်သးဘိ နကဆိၣ်ဂ့ၤအဝဲစ့ၢ်ကီး ကအိၣ်ဆူၣ်ချ့ထီၣ်က့ၤဂ့ၤဘၣ်ဘၣ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးညါဟူမိၢ်ဒီးဒူၣ်ဖိထၢဖိသ့ၣ်တဖၣ်လီၤ. နကဆိၣ်ဂ့ၤဒူၣ်ဖိထၢဖိတဒူၣ်အံၤ ကဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ် ကစၢ်ဧၢ ပထံၣ်ဘၣ်ညါမ့ၢ်မိၢ်တဂၤလၢဘိၣ်ဘံဖိသ့ၣ်တဖၣ်လၢတၢ်ထုကဖၣ်တကးဒံးဘၣ် ဖိသ့ၣ်တဖၣ်စ့ၢ်ကီး ကစၢ်အဘျုးအဖှိၣ်အဃိ မ့ၢ်ပှၤလၢအဘၣ်ဆိၣ်ဂ့ၤဖဲအတုၤလီၢ် ဒုးအိၣ်ထီၣ်ဝဲဒုးပထံၣ်ပရၤလီၤသးဟီၣ်ခိၣ်ဒီတဘ့ၣ်လီၤ. ခံဒၣ်လဲာ် ပထံၣ်ဘၣ်ပတံၤသရၣ်ဒိၣ်စၢ်မူ ဘူၣ်သကိးဘါသကိးတၢ်ဒီးပှၤ ကစၢ်အဝဲကစၢ်ဘျုးအိၣ်စးထီၣ်လၢကစၢ်တၢ်ဆိၣ်ဂ့ၤဒီး လဲၤက့ၤဝဲဒၣ်အသူၣ်ဝံၤန့ၣ် ပထံၣ်ဘၣ်ဝဲဒၣ် လၢဟးထီၣ်က့ၤလီၤ ပထံၣ်ဘၣ်လၢဘီၣ်ဒီးသိထီၣ်က့ၤ ဒီးဟးဒီးဟ့ၣ်ခီဟ့ၣ်နီၤတၢ်နီၢ်က့ၤသိလ့ၣ်ကဲဒီး ဟ့ၣ်ခီဟ့ၣ်နီၤက့ၤကစၢ်တၢ်ဆိၣ်ဂ့ၤဘၣ်အီၤ ဆိၣ်ဂ့ၤဘၣ်ဖံသရၣ်မုၣ်လၢဂဲၤဆၢထၢၣ်သဃဲၤဒီးအီၤ ခီၣ်လ့ၢ်ခိၣ်ဆါကစၢ်ကမၤဘျါက့ၤ ဒီးခရံာ်တၢ်အိၣ်ဖှိၣ်လၢဘၣ်ထွဲဒီးတကးဒံးဘၣ် ပထံၣ်ဘၣ်မၤသရၣ်မုၣ်ဆၢခုၣ်ဒီးဒူၣ်ဖိထၢဘူၣ်သကိးဘါသကိးတၢ်လီၤ. ဆိၣ်ဂ့ၤဘၣ်အဝၤ လၢအိၣ်ဒီးတၢ်ဂံၢ်စၢ်ဘါစၢ်လၢမုၢ်နၤခီမံတန့ၢ်ဘၣ် ကစၢ်ဧၢ နကလုၢ်ကထါအိၣ်ဝဲဒၣ်အသိး ပှၤလၢယွၤအဲၣ်အီၤန့ၣ် ယွၤဟ့ၣ်အီၤလၢတၢ်မံ နကဆိၣ်ဂ့ၤဘၣ်အီၤ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီး ပသရၣ်ဘၣ်ဘျုး နကဆိၣ်ဂ့ၤအီၤ ကစၢ်သးဘိယွၤဧၢ ဒ်န့ၣ်အသိး ဆိၣ်ဂ့ၤဘၣ်ဒူၣ်ဖိထၢတဒူၣ်အိၣ်ဒီးဖံဖုညၣ်တံၢ် ပှၤလၢအဘၣ်ထွဲဒီးသ့ၣ်တဖၣ်ခဲလၢာ် ပဆၢဂ့ၤဒီးကနၢ်ဟူဒီးကစီၤထဲမုၣ်ကီၢ်ဒဲး ဒီးအကျါကစၢ်သးဘိယွၤ ပအိၣ်ဒီးဖံဆါ သးပှၢ်လံ နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်သးဝဲအံးထွဲကွၢ်ထွဲပၢဆှၢလဲၤဃုာ်တၢ်ဒီးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ပဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးပညါအဲၣ်ထံကီၢ်မိၢ်ဘါသကိးတၢ်တပှၤကိးမုၢ်ဂီၤလီၤ ဆိၣ်ဂ့ၤဘၣ်ညါ ကဘၣ်ဆိၣ်လၢဒၣ် သူၣ်ထီၣ်တၢ်ဆါဒ်အိၣ် ဘၣ်ဆၣ်ကစၢ်ဧၢ အဝဲဒၣ်သ့ၣ်ညါဝဲလံ တၢ်အိၣ်မူဆူညါကလဲၤတၢ်လၢ တၢ်စံးဘျုးယွၤလီၤ. အဂ့ၢ်ဒ်လဲၣ် ကစၢ်ယွၤအိၣ်လၢတၢ်ဆါတခါအံၤအဖီခိၣ်ဒီးဘၣ်ဘျါက့ၤသ့လီၤ. ဆိၣ်ဂ့ၤဘၣ်ဖိလံၤလၢဘၣ်ထွဲဒီးလၢထံလီၢ်ကီၢ်ပူၤထံဂၤကီၢ်ဂၤလၢ လဲၤမၤလိတၢ်ကိးဂၤဒဲး ဒီးတၢ်ဖံးတၢ်မၤလၢစုထံန့ၣ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး မၤသရၣ်ဖီကဘိၣ်အမိၢ်လီၤ. ပနၢ်ဟူလၢအိၣ်တသ့ဆူၣ်ဘၣ် ဒီးပထံၣ်ဘၣ်စ့ၢ်ကီးလၢတၢ်ဘူၣ်တၢ်ဘါလီၢ်အိၣ်တစှၤသီလံ နကဆိၣ်ဂ့ၤအီၤပညါ လဲၤခီဖျိ cancer တၢ်ဆူးတၢ်ဆါ ဒီးအိၣ်ဆူၣ်အိၣ်ချ့က့ၤဂ့ၤဂ့ၤဘၣ်ဘၣ်အံၤလၢယွၤအဘျုးလီၤ. ဆိၣ်ဂ့ၤဘၣ်သရၣ်ဖီကဘိၣ်ဒီပုၢ်ဝဲၢ်ဖိသ့ၣ်တဖၣ်ကိးဂၤဒဲး ဒီးဘါထုကဖၣ်ဖိခွါငွေဖြူ ကထူၣ်ဖျဲးထီၣ်က့ၤဂ့ၤဂ့ၤဘၣ်ဘၣ်မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ပအိၣ်စ့ၢ်ကီးဒီးမၤဒံ ဒူၣ်ဖိထၢဖိသ့ၣ်တဖၣ်လီၤ. ပၢ်လၢသးပှၢ်တီနကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ်တၢ်ဆါအါ ဘၣ်ဆၣ်နဘျုးဖှိၣ်ဖိအိၣ်ဆူၣ်အိၣ်ချ့ ဆိၣ်ဂ့ၤဘၣ်ဖိလၢဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီးပဝဲခွါကၠးသ့ဒီးဒူၣ်ဖိထၢဖိသ့ၣ်တဖၣ်ဆိၣ်ဂ့ၤအီၤ ပဝဲခွါဘီကီးဒီးဒူၣ်ဖိထၢဖိသ့ၣ်တဖၣ်ဆိၣ်ဂ့ၤအီၤတကးဒံးဘၣ် ဘါထုကဖၣ်စ့ၢ်ကီး လၢဒူၣ်ဖိထၢဖိလၢအိၣ်လၢကစၢ်အခီၣ်ထံးမဲာ်ညါတနံၤအံၤ ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကွၢ်ဒီးသးကညီၤဆူနၤ ဘါထုကဖၣ်လၢ မၤနူဖိအပၢ် နကဟ့ၣ်အီၤတၢ်ဂံၢ်တၢ်ဘါ ကအိၣ်ဆူၣ်ချ့ထီၣ်က့ၤ ပတံၤဟိၣ်စဲနၤပၢ် ညါဟိၣ်စဲနၤမိၢ် ကအိၣ်ဆူၣ်ချ့ ဆိၣ်ဂ့ၤဘၣ်မၤကဲ လၢအံးထွဲကွၢ်ထွဲအဝဲသ့ၣ်အဘူးကတၢၢ် ကစၢ်ဘါထုကဖၣ်လၢသရၣ်မုၣ်ကၠိခိၣ် လၢမ့ၢ်သရၣ်မုၣ်ကဲဘျုးစ့ၢ်ကီး နကဆိၣ်ဂ့ၤအီၤ ခီၣ်တခါဆါကဘျါက့ၤဂ့ၤဘၣ်ဘၣ် ဒီးဖိလၢဘၣ်ထွဲဒီး တကးဒံးဘၣ် ကစၢ်ဘါထုကဖၣ်စ့ၢ်ကီးလၢ မၤတၢ်အံၤမူအဝၤသးဘိ ကအိၣ်ဘၣ်ဝဲဒၣ် cancer ကသံၣ်ကသီ တကးဒံးဘၣ် ကအိၣ်အပူၤဒ့မုၢ်စ့ၢ်ကီးဒီး cancer တၢ်ဆူးတၢ်ဆါ ဘါထုကဖၣ်လၢကစၢ်ကမၤဘျါက့ၤ ဟ့ၣ်က့ၤအီၤတၢ်ထူၣ်ဖျဲး တကးဒံးဘၣ်ယွၤပကစၢ် ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်အမဲာ်ညါ လၢဘၣ်ထွဲဒီးပဝဲသ့ၣ်တဖၣ် ဒီးကစၢ်အတၢ်လၢပမၤသ့ဒ်မ့ၢ်ဒၣ်ဘါထုကဖၣ်လီၤ. နကဆိၣ်ဂ့ၤမၤစၢၤဘၣ် ပရ့တိာ်အမိၢ်လၢဘၣ်သူၣ်ဃ့ထီ ဘၣ်အိၣ်ဝဲဒၣ်ကသံၣ်ကသီဆိၣ်ဂ့ၤအီၤ တကးဒံးဘၣ်ပအိၣ်ဒီး ပဖု ဘါထုကဖၣ်ပရ့တိာ်အဖံဖုသ့ၣ်တဖၣ် ဒူၣ်ဖိထၢလၢဘၣ်ထွဲဒီး သရၣ်မုၣ် Jeans ပၢ် လၢအိၣ်ဒီးနလိၤသွံၣ်ယီၤကၠ့ ကစၢ်ကမၤဘျါက့ၤ ဃုာ်ဒီးကစၢ်အဲၣ်ဖိဖံ ဒီးအဲၣ်လၣ်ရံပၢ် နကဆိၣ်ဂ့ၤအီၤ ဘါထုကဖၣ်ညါဖီမုၢ်သ့ၣ်မိၢ်ဒီး ဒူၣ်ဖိထၢဖိသ့ၣ်တဖၣ် ဘါသကိးတၢ်တပှၤကိးမုၢ်လီၤဆိၣ်ဂ့ၤအီၤ ဆိၣ်ဂ့ၤမၤစၢၤဘၣ်ညါဖီမုၢ်သ့ၣ်မိၢ် ဒီးညါဝါစၢ်သ့ၣ်တဖၣ် နကွၢ်ဒ်မ့ၢ်ပှၤသ့ၣ်တဖၣ်လၢဟးတသ့ ဘၣ်ဆၣ်ကစၢ်ဧၢ အဝဲသ့ၣ်တဖၣ် သူၣ်ဖှံသးညီတဘိယူၢ်ဃီအဃိန့ၣ် ပတဟ့ၣ်အတၢ်ဆူးတၢ်ဆါဘၣ်. ဘၣ်ဆၣ်ဘၣ်အိၣ်ဝဲဒၣ်ကသံၣ်ကသီ ပညါဘၣ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါကလံၤကသံၣ်ကသီကိးမုၢ်ဒဲးအနံၤလီၤ. နကဆိၣ်ဂ့ၤဘၣ်ဆဲးကသံၣ်စ့ၢ်ကီး အိၣ်ဝဲဒၣ်အဃိဘါထုကဖၣ် နကဆိၣ်ဂ့ၤအီၤ ဒီးတကးဒံးဘၣ်လၢဒူၣ်ဖိထၢဖိကျါ ဖိခွါယွၤမၤသ့ ဒီးကစၢ်ဧၢ ဖိခွါတဂၤအံၤဒ်ကစၢ်အဘျုးအဖှိၣ်လီၤ. ပနၢ်ဟူလၢနီၣ်ထီၣ်က့ၤသး တဆီဘၣ်တဆီ လၢတၢ်ဆူးတၢ်ဆါတၢ်မၤတံာ်တာ်ခီဖျိ accident ဘၣ်ကွဲးခိၣ်နူာ် ဘၣ်ဆၣ်ကစၢ်ဧၢ ပထံၣ်ဘၣ်လၢနဘျုးနဖှိၣ်အဃိလီၤ. ဒ်န့ၣ်အသိးဖိမုၣ်နီၢ်မူစ့ၢ်ကီးလီၤ. ကစၢ်သးဖိမုၣ် ဘါထုကဖၣ် ဖိမုၣ်သ့ အဝဲဒၣ်အိၣ်ဒီးအသးဖျၢၣ်အိၣ်ဒီးအပူၤလီၤ. ဘါထုကဖၣ်လၢအဂီၢ် နကဆိၣ်ဂ့ၤဘၣ်ဒူၣ်ဖိထၢဖိလၢဘၣ်ထွဲဒီးကဲနကဲဆ့န့ၣ်တက့ၢ်. ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် တံၤကလၤပၤ အဝဲဒၣ်အိၣ်ဒီးသဲက့ၤကၠီတဲာ် နကဆိၣ်ဂ့ၤအညါ အိၣ်ဒီးနလၢအါနဲ နကဆိၣ်ဂ့ၤအီၤ ပဆၢဂ့ၤဘၣ်စ့ၢ်ကီးဒ် သရၣ်မုၣ်ဒီးဘၣ်အ့ၣ်ဝဲၢ်မုၣ်လၢကလံၤမၤတံာ်တာ်အီၤ ဃုာ်ဒီးသရၣ်မုၣ်မ့ၢ်ရံၣ်ဖိ အဖါတံၢ်လၢကလံၤမၤတံာ်တာ်အီၤဆိၣ်ဂ့ၤအီၤ ဘါထုကဖၣ်လၢၡံမိၣ်အမိၢ်လီၤ. ကစၢ်ဧၢ မၤဘိ မ့ၢ်ကစၢ်အဖိမုၣ်တဂၤလၢနာ်ဝဲဒၣ်ကစၢ်ယွၤကမၤဘျါက့ၤတၢ်ဆူးတၢ်ဆါလီၤ. တကပၤအဝဲဒၣ်မံမီၢ်တၢ်ထီဘိအံၤကစၢ်ဧၢ ပဘါထုကဖၣ်နီၣ်ထီၣ်ဟီထီၣ်ကွံာ်လၢပှၤနစၤရ့းဖိယ့ၣ်ၡူးခရံာ်မံၤ တၢ်ဆူးတၢ်ဆါလၢအမၤတံာ်တာ်ခဲလၢာ်ကထူၣ်ဖျဲးထီၣ်က့ၤ ဆိၣ်ဂ့ၤဘၣ်စ့ၢ်ကီးအီၤ ဒီးဒူၣ်ဖိထၢဖိလၢၡံမိၣ်လၢဘၣ်အံးထွဲကွၢ်ထွဲအမိၢ်စ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ပဘါထုကဖၣ်စ့ၢ်ကီး ပအိၣ်ဒီးတီကလုၢ်ထူဖံ လၢအဝဲဒၣ်စုခီၣ်ကစၢ်ကမၤဘျါက့ၤတကးဒီးဘါထုကဖၣ်စ့ၢ်ကီးလၢ ကညးအပူၤကွံာ်အမိၢ်ကစၢ်သးအီၤဒ်မ့ၢ်ပှၤခုဘါယွၤလီၤ. ခီဖျိတၢ်ဆူးတၢ်ဆါကွဲတတုၤဘၣ် နကဆိၣ်ဂ့ၤအီၤနကဟ့ၣ်အီၤတၢ်ဂံၢ်တၢ်ဘါ ဒီးဆိၣ်ဂ့ၤဘၣ်တံၤလုၢ်မီၢ်လၢကီၢ်လ့ၢ်ကစၢ်ဃုာ်ဒီး တံၤယုၢ်နၢ်ဖီပာ်ဘါထုကဖၣ်လၢအဂီၢ်လီၤ. ဘါထုကဖၣ်ပတံၤဒဲမုၣ်ဒံ ဒီးမိၢ်အခံဂၤ နကဆိၣ်ဂ့ၤမၤက့ၤက့ၤလၢဖဲန့ၣ်အဃိ နကဆိၣ်ဂ့ၤအဃုာ်ဒီးမံၤပှၢ်ပိာ်မုၣ် ဒ်ကစၢ်သးဘိလၢတၢ်ဟ့ၣ်လီၤသးဘီမုၢ်တၢ်သးခုကစီၣ်တၢ်ဖံးတၢ်မၤတၢ်လၢအဝဲမၤသ့ၣ်တဖၣ်ပမၤတဘၣ် ပဆၢဂ့ၤအီၤလၢတၢ်ထုကဖၣ် တၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ လၢပှၤကိးဂၤဒဲးမ့ၢ်တၢ်လၢအရ့ဒိၣ်လီၤ. ပှၤကိးဂၤဒဲးကဘၣ်နၢ်ဟူကစၢ်ကထါအဃိကစၢ်ဒ်န့ၣ်သးတ့ၢ်လံအီၤဒီးအဝဲဒိၣ်အးလီၤတ့ၢ်လံတၢ်မူလၢနၤအသိးနကဆိၣ်ဂ့ၤအီၤ ကိၣ်ဆူၣ်ချ့ ဒီးအဝဲစ့ၢ်ကီးဒီးတၢ်တူၢ်ဖးဒိၣ်တခါဒီးပဘါထုကဖၣ်လၢမုၢ်တနံၤကလဲၤထီၣ်က့ၤထီၣ်ဘၣ်တၢ် ဒီးတၢ်လၢအဝဲဒၣ်သးလီဝဲဒၣ်ဒီးကစၢ်ဧၢ နကဟ့ၣ်အီၤဒီးပနာ်လၢကစၢ်ယွၤဟ့ၣ်အီၤလံအဃိပသးခု ဒီးနကတအဲၣ်တီတၢ်ဆိၣ်ဂ့ၤ ဒီးပနာ်လၢကစၢ်ဧၢ ပမၤသကိးတၢ်ဘၣ်ဃးဒီး လၢတၢ်မၢလီၤစ့ၢ်ကီး နကဆိၣ်ဂ့ၤမၤစၢၤသရၣ်ခွံ ဒီးမိၢ်အခံဂၤ ဃုာ်ဒီးအဖိလၢကစၢ်ဟ့ၣ်သးအီၤ အဒိၣ်ကတၢၢ် ပအူယဲၢ်ဒီးတၢ်မၢလီၤတခါအံၤ ပှၤလၢအမၤသကိးတၢ်အိၣ်ဒံးပသရၣ်မုၣ်အါမုၢ် နကဆိၣ်ဂ့ၤအီၤ ကစၢ်သးဘိယွၤဧၢ ပဖံဖံမလ့ၡါ နကဆိၣ်ဂ့ၤအီၤ ဃုာ်ဒီးဖိလံၤခံဒုအိၣ်ထဲဖိသၣ် ဘါယွၤတဒုနွံအိၣ်ဒၣ်ထဲဖိသၣ်ဒီးဂ့ၤ ကစၢ်မ့ၢ်တၢ်ဆိၣ်ဂ့ၤခဲလၢာ်လီၤ. ပတၢ်ခရံာ်တၢ်အိၣ်ဖှိၣ်တၢ်မၢလီၤတတီၤအံၤ မ့ၢ်စးထီၣ်သးလၢမုၢ်ယိာ်ဘၣ်ဆၣ် ပနာ်လၢမုၢ်တနံၤ ကကဲထီၣ်က့ၤအသး လၢပဆှၢဘၣ်သးသမူအါမးလၢကစၢ်အအိၣ် ခီဖျိနၢ်ဟူကစၢ်အကလုၢ်ကထါကသ့ ကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပဘါထုကဖၣ်လၢပလီၤဆီဒၣ်တၢ်ပညါ ကစၢ်သးဘိ ညါ Andrew မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဒီးဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့ ကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ်န့ၣ်တၢ်ဂ့ၢ်အဖု ဘါထုကဖၣ်လၢအဂီၢ်လီၤ. အိၣ်ဒီးစံးက့ ကစၢ်ကမၤဘျါက့ၤ ပအိၣ်စ့ၢ်ကီးဒီးမၤတိၢ်ဟံၣ်တံၤလဲၤမူ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤအီၤ တကးဒံးဘၣ် ဘါထုကဖၣ်တၢ်ဝၤပလီၢ်ဆ့ၣ်နီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ သးပှၢ်လံ ကစၢ်ကီၢ်လ့ၢ်ကစၢ် ဒီးအိၣ်ဒီးသွံၣ်ပံာ်တၢ်ဆါ ကစၢ်ကမၤဘျါက့ၤ ဃုာ်ဒီးညါဆၢဖီမုၢ်စ့ၢ်ကီး ဘါထုကဖၣ်လၢအဂီၢ်လီၤ. အဝဲခီၣ်လုၢ်ကီၢ်ထးအီၤတန့ၢ်ဂ့ၤဘၣ် နကဆိၣ်ဂ့ၤအီၤ ဆိၣ်ဂ့ၤဒူၣ်ဖိထၢဖိလၢဘၣ်ထွဲဒီးတကးဒံးဘၣ် ပအိၣ်စ့ၢ်ကီးညါဆၢဖီမုၢ် ဘါထုကဖၣ်လၢအဂီၢ်လီၤ. ကစၢ်သးဝဲဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးညါတၢ် ဘါထုကဖၣ်ညါကူၣ်ဒါမိၢ်သ့ၣ်တဖၣ်ကိၣ်ဆူၣ်ချ့ ဘါထုကဖၣ်ညါအဲၣ်ဂ့ၤမိၢ် သွံၣ်ထီၣ်တၢ်ဆါကမၤတၢ် ကစၢ်ကမၤဘျါက့ၤဃုာ်ဒီး ဘါထုကဖၣ်စ့ၢ်ကီး ညါကဒဲထူမိၢ်နဘျုးနဖှိၣ်လီၤ. အဝဲအထီၣ်က့ၤလီၤကဲဖဲအကြၢးဒ်ဆိၣ်ဂ့ၤအီၤ တကးဒံးဘၣ် ပအိၣ်စ့ၢ်ကီးဒီးညါဆါထူဂီၢ်မိၢ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပကီၢ်ကၠံအမိၢ်လၢသးပှၢ်အတီၤ ဆိၣ်ဂ့ၤမၤအံၤခါအံၤမိၢ် ကစၢ်ကအိၣ်စ့ၢ်လီၤဘၣ်တၢ်ဆါအံၤဂ့ၤဘၣ်ဘၣ်လံ နကဆိၣ်ဂ့ၤဒီးမၤစၢၤဖိတၢ်ထံမိၢ် အဝဲစ့ၢ်ကီးကစၢ်တၢ်ဆါဆါလၢမၤတံာ်တာ်ခဲလၢာ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ပနာ်သပှၢ်တၢၢ် ကစၢ်ကမၤဘျါက့ၤ ပအိၣ်စ့ၢ်ကီးဒီး ဒ်မိၢ်ပှဲၤမိၢ်ပၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ တကးဒံးဘၣ်ယွၤကစၢ် ပအိၣ်ဒီး ကစၢ်ဖိမုၣ်ခွါသ့ၣ်တဖၣ် လီၤဆီညါစၢ်ရူးကလံၤမၤတံာ်တာ် ကစၢ်ကမၤဘျါက့ၤဒီး အဝဲဒ်ကစၢ်ဘျုးပှၤသးဆူၣ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤလီၤ. ဆိၣ်ဂ့ၤဘၣ်စ့ၢ်ကီးဒ် သရၣ်မုၣ်ခးဖီအမိၢ်ပၢ်သ့ၣ်တဖၣ် နကဆိၣ်ဂ့ၤလၢသးပှၢ် ကစၢ်ဆိၣ်ဂ့ၤမၤစၢၤစ့ၢ်ကီးသရၣ်မုၣ်ဒါ လၢတၢ်အံးထွဲကွၢ်ထွဲမံၤပှၢ် နကဆိၣ်ဂ့ၤဒီးဒူၣ်ဖိထၢဖိတဒူၣ်တနွံညါအံၤဒ်အတၢ်မၤကအါဘၣ်မနုၤလဲၣ်ခဲမုၢ်ဆ့ၣ် အိၣ်ဒီးဖိဒိၣ်စၢ်လံၤ တၢ်ဒိးတ့ဒိးဖျီ ဘါထုကဖၣ် ကစၢ်သးဘိယွၤဧၢ နကဆိၣ်ဂ့ၤမၤကွၢ်ဒ်ရ့ဒၢမ့ၢ်ဂ့ၤ ပုၢ်ဒ့ သရၣ်မုၣ်စ့ဖီမ့ၢ်လၢခဲမုၢ်ဆ့ၣ် အဝဲသ့ၣ်တၢ်တ့တၢ်ဖျီ ပအးလီၤဆိဒီးသမူသပျီလၢအက့ၤတုၤသ့ၣ်တဖၣ်ခဲလၢာ်ခဲဆ့ ဒီးတၢ်ရဲၣ်တၢ်ကျဲၤအံၤ ပအးလီၤဆိလၢကစၢ်အစုပူၤ ယွၤအလၤကပီၤကအိၣ်ဖျါဒီး မၤစၢၤဘၣ်စ့ၢ်ကီးဒ် စီၤအခုၣ်အမိၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ ဘါထုကဖၣ်သးကန့ၢ်ဒံးစ့ မိၢ်ဘါသကိးတၢ်ဒီးပှၤကိးမုၢ် ဆိၣ်ဂ့ၤဘၣ်ဖုပိာ်မုၣ်လၢဟးထီၣ်က့ၤလီၤက့ၤ ဃၢဒီးတန့ၢ်ဒံးဘၣ် ဟးထီၣ်က့ၤလီၤက့ၤကန့ၢ်လၢခရံာ်အမံၤ ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အမဲာ်ညါ လၢပဘိၣ်ဘံလိာ်ပသးလၢတၢ်ထုကဖၣ် ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဘၣ်မုၢ်စံးအမံၤပှၤပိာ်မုၣ် နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးသရၣ်ဆါအမိၢ်သးပှၢ် နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် ဘၣ်နိမံၤပှၤပိာ်မုၣ်ပိာ်ခွါ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီးညါဖီဃံလၤမိၢ် ကိၣ်ဆူၣ်ချ့ဂ့ၤဂ့ၤဘၣ်ဘၣ် ဒီးသွံၣ်ကျိၤတဘိလၢအဃ့ၢ်လၢသးအံၤ ကစၢ်သးဂံၢ်စၢ်ဘါစၢ်ဘၣ်စၢ်ကစၢ်ဧၢ နမ့ၢ်ကစၢ်တဂၤလၢမၤဘျါက့ၤတၢ်လီၤ. ဆိၣ်ဂ့ၤဒီးဟ့ၣ်အီၤတၢ်ဂံၢ်တၢ်ဘါ ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး ပအိၣ်ဒီးဘၣ်မုၢ်ဆံး ဘါထုကဖၣ်လၢအဂီၢ်လီၤ. မ့ၢ်ဖိမုၣ်တဂၤလၢဘၣ်တီခိၣ်ရိၣ်မဲက့ၤဖိဒီပုၢ်ဝဲၢ်သ့ၣ်တဖၣ်လီၤ. အဝဲစ့ၢ်ကီးလၢအဒၢလီၢ်ပူၤအိၣ်ဒီးယံာ်အ့ၣ် သုတဒိၣ်ထီၣ်တဂ့ၤ ဒီးကဘျါကွံာ် ဆိၣ်ဂ့ၤဒီးဘါထုကဖၣ်သရၣ်မုၣ်နရံ ဘါသကိးတၢ်ဒီးပှၤဒီးမုၢ်လၢ်စ့ၢ်ကီးဝဲဒၣ်လၢယွၤအလၤကပီၤကအိၣ်ဖျါလၢဖိမုၣ်တဂၤအံၤ ပူၤယံာ်အ့ၣ်တခါ သုတဒိၣ်ထီၣ် ဒီးသုတကဲထီၣ်တၢ်ကီတၢ်ခဲတဂ့ၤ ဘါထုကဖၣ်လီၤ. ပမၤပတၢ်မုၢ်လၢ်ပှဲၤမူစ့ၢ်ကီး ဘါထုကဖၣ်လၢအဂီၢ်ဃုာ်ဒီး ကစၢ်မၤမုၢ်လၢ်ပှဲၤပဆၢဂ့ၤလၢတၢ်ထုကဖၣ် ဒီးတကးဒံးဘၣ်ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ် ပုၢ်ဒ့မုၣ်ဝါဖိ အဝဲဒၣ်အိၣ်ဒီးဟုးသး ဒီးဃိးလါလံာ်ဒၢပှၢ်လံ ကစၢ်သးဘၣ်ဆၣ် ကဆံးစၢ်ဝဲ အဝဲအိၣ်ဒီးအ့ၣ်ကီၢ်တၢ်ဆူးတၢ်ဆါသ့ၣ်တဖၣ်အဃိန့ၣ် ကစၢ်ဧၢ ပကွၢ်တၢ်သးကညီၤဆူနၤ လၢကစၢ်ယွၤကမၤတၢ်လီၤလး, ဒီးကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ် ဒီးကစၢ်ကတဲာ်ကတီၤက့ၤဆံးစၢ်ဘၣ်ဖိဂ့ၤဘၣ်ဘၣ်စၢၤဘၣ်န့ၣ်တက့ၢ်. ပအိၣ်ဒီးပတံၤမၤမၤလၢ မဲာ်ထံဃ့ထီ ဘါထုကဖၣ်လၢအဂီၢ်, ပအိၣ်ဒီးပဒ့ခွါမနၤၡ့ ဘါထုကဖၣ်လၢအဂီၢ်လၢအဝဲမဲာ်ထံလီၤဟး, နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး. ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢအိၣ်ဒီးမဲာ်ချံတၢ်ဂံၢ်စၢ်ဘါစၢ်သ့ၣ်တဖၣ် ဆိၣ်ဂ့ၤစ့ၢ်ကီးအီၤ, ဘါထုကဖၣ်လၢပအိၣ်စ့ၢ်ကီးဒီး ကစၢ်ဧၢ နကစၢ်တံၤသရၣ်ဖိလံၤ ဒီးမိၢ်ဝၤခံဂၤလၢသးပှၢ်လံ ဆိၣ်ဂ့ၤအီၤ, အဝဲသ့ၣ်တလါတဘျီဘၣ်ဟဲ medical check က့ၤသး နကဆိၣ်ဂ့ၤအီၤ, ကစၢ်ဧၢ ဘါထုကဖၣ်လီၤ. လါလၢကဟဲတဘ့ၣ်အံၤ 15 သီန့ၣ် ပအိၣ်ဒီးသရၣ်မုၣ်ပလဲအမိၢ် ကစၢ်သးဘိယွၤ အဝဲဒၣ်ကပှဲၤ 104 နံၣ်လီၤ. နကဆိၣ်ဂ့ၤအီၤ နကဲအီၤတၢ်ဂံၢ်တၢ်ဘါ ဒီးဆိၣ်ဂ့ၤအဖံ အဝဲဒၣ်ဟးတကဲလၢၤဘၣ် ဘၣ်ဆၣ်ပှၤစိာ်တီၢ်စိာ်လီၤ ဒီးကစၢ်ပာ်မူဒံးအီၤလၢဖိလံၤသ့ၣ်တဖၣ်အသိး, ဒီးတၢ်ဆၢဂ့ၤဆၢဝါဖိသ့ၣ်တဖၣ်အဖိကဘၣ်ဆိၣ်ဂ့ၤ ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လၢအဖံ ဘါထုကဖၣ်လၢကမၤသရၣ်မုၣ်ထံမူအမိၢ် ဆိၣ်ဂ့ၤဘၣ်အဖံ 90 လံ နကဲအီၤတၢ်ဂံၢ်တၢ်ဘါ ခီဖျိသးလၢနၢ်ဃုာ်ဒီး ဘါထုကဖၣ်လၢမၠးဖဲထံမိၢ် နကဲအီၤတၢ်ဂံၢ်တၢ်ဘါ နကဆိၣ်ဂ့ၤအီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီး ဝဲဖိဖံဖု နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီးလၢ ခိၣ်ၡၢၣ်ကၠံမိၢ် ကစၢ် 73 လံ နကဲအီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဒီးတကးဒံးဘၣ် ဘါထုကဖၣ်ခိၣ်ၡၢၣ်ကၠံ ကစၢ်ဧၢ ပထံၣ်ဘၣ်လၢကျဲးစၢးတၢ်သပှၢ်ပှၢ်လီၤ အိၣ်ဒီးစံးဆၢသူၣ်ဆၢဒၣ်က့ၤ ပှၤမ့ၢ်လိၣ်ဘၣ်အဆၢကတီၢ်ကီကတီၢ် မ့ၢ်ပှၤတဂၤလၢအချုးလၢတၢ်မၤစၢၤလီၤ. ဆိၣ်ဂ့ၤဘၣ်အခိၣ်ဆူၣ်ချ့ဃုာ်ဒီးဟံၣ်ဖိဃီဖိ ဒီးဒူၣ်ဖိထၢလၢဘၣ်ထွဲဒီးခဲလၢာ်ခဲဆ့ ဘါထုကဖၣ်လီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး တံၤနၢၤထူ အဝဲစ့ၢ်ကီးအိၣ်ဒီးမဲာ်ချံတၢ်ဂံၢ်စၢ်ဘါစၢ် ဆိၣ်ဂ့ၤမၤဘျါက့ၤ တကးဒံးဘၣ် ပတံၤဝံလၢ်ၡံၣ်ပၣ် နကဆိၣ်ဂ့ၤအီၤ နကဲအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤလၢသးပှၢ်တီ ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးသရၣ်မုၣ်သဲလမးမိၢ် 90 လံ နကဲအီၤတၢ်ဂံၢ်တၢ်ဘါ တကးဒံးဘၣ် ယွၤပကစၢ်အိၣ်ကဆၢဘၣ်စ့ၢ်ကီးဒံး ပအိၣ်ဒီးသရၣ်မုၣ်နၤၡ့ ဘါသကိးတၢ်ဒီးပှၤကိးမုၢ်ဂီၤလီၤ အိၣ်ဒီးသ့ အိၣ်စ့ၢ်ကီးဒီးနလိသွေးကြောကျဉ် ဘါထုကဖၣ်လၢအဂီၢ်ဒီးခိၣ်ဆူၣ်ချ့ ဟ့ၣ်အီၤတၢ်ဂံၢ်တၢ်ဘါ ဒီးဒူၣ်ဖိထၢလၢဘၣ်ထွဲဒီးခဲလၢာ်ခဲဆ့ ဘါထုကဖၣ်စ့ၢ်ကီး ပတံၤဘုစဲး နကဆိၣ်ဂ့ၤအီၤခိၣ်ဆူၣ်ချ့ ဃုာ်ဒီးအမံၤဝၤပိာ်ခွါ ကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးပတံၤအ့စတၢ်စ့ပၢ်ညါ အ့စတၢ်စ့မိၢ် ဘါထုကဖၣ်လၢအဂီၢ်လီၤ ဆိၣ်ဂ့ၤအီၤန့ၣ်တက့ၢ်. တံၤ ပထံၣ်ဘၣ်လၢစးကွဲးဝဲဒၣ်အကလံၤဝံၤန့ၣ် ဟးထီၣ်က့ၤလီၤစှၤဖးဒိၣ်ညါ ဆိၣ်ဂ့ၤဘၣ်အီၤ ဟ့ၣ်အီၤတၢ်ဂံၢ်တၢ်ဘါဒီးမါလၢအံးထွဲကွၢ်ထွဲ ဖိလၢအံးထွဲကွၢ်ထွဲ ဘါထုကဖၣ်သရၣ်မုၣ်အ့စတၢ်စ့ ဘၣ်အံးထွဲကွၢ်ထွဲအမိၢ်ပၢ် ဆိၣ်ဂ့ၤအီၤ ဖိမုၣ်ဆံးဖိစ့ၢ်ကီးခိၣ်ဆူၣ်ချ့ ဘါထုကဖၣ်သရၣ်မုၣ်စံးစံကၠီအမိၢ်ပၢ် ကစၢ်ဧၢ ဖုဖံခံဂၤက့ၤလၢကစၢၢ်ခိၣ်လီၤ ဘၣ်ဆၣ်ထီဘိပတၢ်ဘၣ်ထွဲလီၤပသးလီၤ ဆဲးအိၣ်သကိးပှၤဖိ နကဆိၣ်ဂ့ၤဖုအိၣ် 96 နံၣ်လံ ဆိၣ်ဂ့ၤဘၣ်ဖံခိၣ်ဆူၣ်ချ့ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢ ကစၢ်သးဘိယွၤ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဖံ လ့တံၣ် အဝဲဒၣ်အိၣ်ဒီးဖိဒိၣ်စၢ်လံၤသ့ၣ်တဖၣ် ကျါဖိမုၣ်ကလုာ်မုၣ် ဘါထုကဖၣ်လၢအဂီၢ်လီၤ. ကစၢ်သးဘိ သုးလ့ဘဲနးဖဲန့ၣ် အယံာ်ဘျါလ့ဘဲနးဖဲန့ၣ်ဒီး ကစၢ်ဧၢ ပထံၣ်ဘၣ်လၢဖိမုၣ်တဂၤအံၤ 17 နံၣ် ဆၢကတီၢ်ကဘၣ်အိၣ်ဒီးဂံၢ်ဘါန့ၣ် ကစၢ်အတၢ်ဘှံးသး ဒီးကစၢ်ဧၢ တနံၤအံၤပဟဲစူၢ်အီၤဆူကစၢ်ယွၤအမဲာ်ညါ ပဟဲဆှၢလၢနမဲာ်ညါလၢတၢ်နာ်လီၤ. ကစၢ်သးကညီၤဖိမုၣ်တဂၤအံၤဒီးမၤဘျါက့ၤတၢ်ဆူးတၢ်ဆါဒီးပနာ် ကစၢ်အတၢ်စိကမီၤကလီၤဘၣ်လၢဖိမုၣ်တဂၤအံၤအလိၤ ကစၢ်အစိကမီၤကဟးထီၣ်က့ၤဒီးဖိမုၣ်တဂၤအံၤကဘျါက့ၤ ပအိၣ်စ့ၢ်ကီးဒီးမိၢ်လၢဘၣ်ထွဲဒီးဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီး ဘါထုကဖၣ်တံၤလူၤကၣ်ပၢ်ခိၣ်ဆူၣ်ချ့ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်သးဘိန့ၣ်တက့ၢ်. ကစၢ်သးဘိကွၢ်တၢ်သးကညီၤဆူနၤ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ် ဘါထုကဖၣ်လၢတံၤလံၤဖိဒိၣ်အမိၢ်သးပှၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ညါထံဖီလၢဘၣ်ထီၣ်ဃာ်အသးလၢစဲး နကဆိၣ်ဂ့ၤအီၤ ပိာ်မုၣ်လၢကလံၤမၤတံာ်တာ် နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီး လၢမၤအံၣ်စတၢ်လီၤ. ကစၢ်သးဘိလၢ တၢ်ဆူးတၢ်ဆါလီၤမံခိၣ် ဒီးကစၢ်ဧၢ နတၢ်သးကညီၤ ကမၤဘျါက့ၤတၢ်တူၢ်ဘၣ်ခီၣ်ဘၣ် အဝဲဒၣ်အိၣ်ဒီးသအ့ၣ်ပၠိၣ် cancer ကစၢ်သးဘိ ကသံၣ်သရၣ်မၤတဘၣ် တနံၤညါအဝဲသ့ၣ်အးလီၤလၢကစၢ်အစုပူၤလီၤ. အဃိကစၢ်ဧၢ တနံၤညါအံၤ ပဝဲသ့ၣ်တဖၣ် ပဘါထုကဖၣ်လၢတၢ်သ့တၢ်လၢာ်ကစၢ်ယွၤလၢပှၤကညီအစုကတၢၢ်ခီၣ်ကတၢၢ်လံဒၣ်လဲာ် တမ့ၢ်ကစၢ်လၢလဲၤသဒၣ်ပှၤဘၣ်. ကစၢ်ယွၤဧၢ ဆိၣ်ဂ့ၤဘၣ်စ့ၢ်ကီးညါထရူၣ်ကံၢ်စ့လး အဝဲစ့ၢ်ကီးဘၣ်ကွဲးသးတဘျီတဖၣ်ဘျီလီၤ. ဒီးကစၢ်ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ်ဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဒီးဘါထုကဖၣ်စ့ၢ်ကီးသရၣ်မုၣ်သီ ကစၢ်ဘျုးဖှိၣ်အဃိ အဝဲဒၣ်အိၣ်ဒီးဟုးသး နကဆိၣ်ဂ့ၤအီၤန့ၣ်တက့ၢ်. ဒီးတၢ်ဖံးတၢ်မၤလၢအဝဲသ့ၣ်ဖံးမၤခဲလၢာ် ဘါထုကဖၣ်ဘိၣ်ဘံလၢပှၤနစၢ်ဖိယ့ၣ်ၡူးခရံာ်အမံၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးသရၣ်မုၣ်ဖီထူမံၤပှၢ်ပိာ်ခွါ သးကထူၣ်ဖျဲးတခါ ပနၢ်ဟူယံာ်လံ ဘၣ်ဆၣ်တုၤခဲအံၤတထူၣ်ဖျဲးအဃိ ကစၢ်ဧၢ နကဘၣ်မၤထူၣ်ဖျဲးအီၤလီၤ. ဒ်န့ၣ်အသိး ကစၢ်သးဝံဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဘူၣ်ဖိထၢဖိလၢဘၣ်ဖှီၣ်အစၢဃာ်သ့ၣ်တဖၣ် ကစၢ်သးဘိယွၤကထူၣ်ဖျဲးထီၣ်က့ၤလၢခရံာ်အမံၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး တံၤဝီထၢပၢ် အိၣ်ဒီးကစၢ်သးဘိယွၤဧၢ အဝဲဒၣ်မ့ၢ်ပှၤတဂၤလၢသုးတၢ်န့ၣ်လၢအိၣ်သကိးန့ၣ် အိၣ်ဒၣ်တၢ်ဆိၣ်ဂ့ၤအီၤ မၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဘါထုကဖၣ်ညါစံးဘၣ်မိၢ် နကဆိၣ်ဂ့ၤဘၣ်စ့ၢ်ကီးဒီးအဒိၣ်မုၢ် သူၣ်ထီၣ်တၢ်ဆါ ကစၢ်ကမၤဘျါက့ၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသးဖိအမိၢ်လၢသးပှၢ်တီၤဆိၣ်ဂ့ၤအီၤ ဘါထုကဖၣ်စ့ၢ်ကီးလၢညါစလးမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ပဒ့မုၣ်သရၣ်မုၣ်ဝါစတံအမိၢ် ကအိၣ်ဆူၣ်အိၣ်ချ့ ဒီးကစၢ်မုၢ်တနံၤကထံၣ်သ့ၣ်ညါက့ၤဒီးအၢၣ်လီၤကတူၢ်လိာ်က့ၤနၤ ဆိၣ်ဂ့ၤဒီးသရၣ်မုၣ်ဖီလၢကၠံအမိၢ် နကဆိၣ်ဂ့ၤအီၤ ဘါထုကဖၣ်လၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ, ဘါထုကဖၣ်လၢမဲာ်ညါစီၤသီမိၢ်ပျိၢ်ဆါ ဘၣ်ဆၣ်ဘၣ်ယၤဒ်တုၤ တံၤဖိကူ နကဆိၣ်ဂ့ၤညါန့ၢ်သးထူမိၢ် ကီၢ်လူၢ်ကစၢ်ဂဲၤဆၢထၢၣ်ဒၣ်လဲာ်ကီ ဘါထုကဖၣ်လၢအဝဲသ့ၣ်အဂီၢ် ဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကီၢ်ဒုးမံၤပှၤပိာ်မုၣ် ကစၢ်ဘါထုကဖၣ်ဖံဖီဂ့ၤလၢကလံၤမၤတံာ်တာ် နကဆိၣ်ဂ့ၤမၤဘျါက့ၤ ဒီးကစၢ်ဖိလၢအံးထွဲကွၢ်ထွဲဆိၣ်ဂ့ၤအီၤ ကီၢ်နူာ်မိၢ်စ့ၢ်ကီးသးပှၢ်လံ ဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးတံာ်တာ်ဝဲမိၢ်ပၢ်ခံဂၤ ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်ဖံဖုခံဂၤအံၤ အဝဲပထံၣ်ဘၣ်မ့ၢ်ပှၤအဆိကတၢၢ်လၢတနံၣ် 72 နံၣ်တၢ်ဖျီဒီးအိၣ်ဆူၣ်ချ့ နကဆိၣ်ဂ့ၤအီၤ, ကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီး ပအိၣ်စ့ၢ်ကီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အမဲာ်ညါလၢဘူၣ်သကိးဘါသကိးတၢ်ဒီးပှၤလၢချုးန့ၢ်တၢ်တ့တၢ်ဖျီနံၣ် 50 သ့ၣ်တဖၣ်စ့ၢ်ကီးအိၣ် ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ တၢ်ဘျုးဒိၣ်မး လၢပအိၣ်ဒီးကသံၣ်သရၣ်ဒူၣ်ဖိထၢဖိလၢဘူၣ်သကိးဘါသကိးတၢ်ဒီးပှၤအိၣ် ကစၢ်ဆိၣ်ဂ့ၤဘၣ်အဝဲသ့ၣ်တဖၣ်တၢ်ဆၢတဲာ် အတၢ်ကူစါယါဘျါအံၤ ကစၢ်နကဟ့ၣ်အီၤတၢ်ကူၣ်သ့ဒီးယွၤအလၤကပီၤကအိၣ်ဖျါထီၣ်ဆိၣ်ဂ့ၤဘၣ်ကသံၣ်သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး ဒီးတကးဒံးဘၣ် ကစၢ်ဘါထုကဖၣ်စ့ၢ်ကီးလၢတၢ်ဆါဟံၣ်သ့ၣ်တဖၣ်လီၤ. ကစၢ်သးဘိယွၤဧၢ ပထံၣ်ဘၣ်တၢ်ဆါဟံၣ်ကိးဖျၢၣ်ဒဲး တၢ်ပှၤအဆါပှဲၤလီၤအဃိ တနံၤအံၤကစၢ်ဧၢ တနံၤအံၤပဘါထုကဖၣ်စှၤအဃိလီၤ. ပထံၣ်ဒ်န့ၣ်လီၤ. အဂ့ၢ်ဒ်လဲၣ် ကသံၣ်လၢအဟဲလၢမူခိၣ် လၢအဂ့ၤန့ၢ်တၢ်ထုကဖၣ်တအိၣ်ဘၣ်အဃိ ကစၢ်ဧၢ တနံၤညါအံၤ ကသံၣ်လၢအမၤဘျါက့ၤတၢ်ဒီး ပှၤလၢအမၤဘျါက့ၤတၢ်နီၢ်နီၢ်မ့ၢ်ကစၢ်ယွၤလီၤ. အဃိကစၢ်ဧၢ ပဖိသ့ၣ်တဖၣ်အံၤ လၢအိၣ်လၢတၢ်ဆါဟံၣ်သ့ၣ်တဖၣ်အံၤ ကစၢ်ယွၤလၢတၢ်ထုကဖၣ်သပှၢ်ပှၢ်အဃိ ကစံးလီၤဘၣ်က့ၤ ဒီးကစၢ်ကမၤဘျါက့ၤဆိၣ်ဘၣ်ကသံၣ်သရၣ်သ့ၣ်တဖၣ်ဒီးကသံၣ်ကသီလၢပသ့ၣ်စူးကါခဲလၢာ်စ့ၢ်ကီးန့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒူၣ်ဖိထၢဖိတနီၤလၢမၤလၢ NGO တၢ်ဖံးတၢ်မၤဘၣ်လဲၤဘၣ်က့ၤထီဘိအိၣ် ကစၢ်ဧၢ ဘါထုကဖၣ်ညါထိၣ်မနၤ ဒီးတကးဒံးဘၣ် ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် ပဘါထုကဖၣ်လၢ ညါထူဝါဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, တကးဒံးဘၣ် ပအိၣ်စ့ၢ်ကီးဒီးညါစ့သးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖိလံၤသ့ၣ်တဖၣ်လၢ မၤတၢ်လၢမ့ၢ် တၢ်ကူၣ်လဲၤမၤကၤ ဘၣ်ထီၣ်ကစၢၢ်လီၢ်ကလိသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ် ဒီတဒီဖျၢၣ် တၢ်ဘၣ်ဒိဘၣ်ထံးတနီၤဘၣ်ခီတၢ်လၢချံဒီးပကွၢ်ကစၢ်ဧၢ, မ့ၢ်စ့ၢ်ကီးတၢ်ဘၣ်ယိၣ်ဘၣ်ဘီလီၤ. ဆိၣ်ဂ့ၤဝဲသ့ၣ်တဖၣ် တၢ်လဲၤတၢ်က့ၤ အံးထွဲကွၢ်ထွဲပၢဆှၢဝဲသ့ၣ် ပဖိလံၤလဲၤဖံးလဲၤမၤထံဆၢကီၢ်ဆၢ လၢထံဂၤကီၢ်ဂၤသ့ၣ်တဖၣ် ဆိၣ်ဂ့ၤဝဲသ့ၣ် လီၤဆီပဒ့မထူကတြ့ၣ် ကစၢ်ဧၢ ဘါထုကဖၣ်လၢအဝဲသ့ၣ်အခိၣ်အကီၢ်ကျၢၢ်ဆၢအချံတခါအံၤ ကစၢ်ကမၤဘျါက့ၤ ဒီးတကးပအိၣ်ဒီးမၤအဲၣ်မူဘါသကိးတၢ်ဒီးပှၤကိးမုၢ်အီၤ နကဆိၣ်ဂ့ၤအဝဲဒၣ်စ့ၢ်ကီး ထံဆၢကီၢ်ဆၢဆါ တၢ်သးအံၤတၢ်ဆါ ကစၢ်ကမၤဘျါက့ၤ ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢကစၢ်ပသ့ၣ်ညါတၢ်ဆူးတၢ်ဆါသ့ၣ်တဖၣ်တနီၤ ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်ပဒ့မုၣ်ဖီလီၤအဲၣ် အဝဲဒၣ်နကွၢ်အနီၢ်ကစၢ်ဖးဒိၣ် ဘၣ်ဆၣ်မ့ၢ်အီၣ်ကမၣ်တၢ်တၢ်ထီၣ်လီၤ. ပဒ့မုၣ်ဆၢဂ့ၤဝါ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. ဒီးတနံၤအံၤ ပဒ့မုၣ်နီၢ်သမူလၢဘါထုကဖၣ်သ့ၣ်လီၤ. ကစၢ်အဝဲသ့ၣ်တဖၣ်နကွၢ်န့ၣ်ဖျါၡိၣ်ၡိၣ်ကိၢ်ကိၢ်လီၤ. ဘၣ်ဆၣ်ပှၤကိးဂၤဒဲးအိၣ်ဒီးတၢ်ဂံၢ်စၢ်ဘါစၢ်လၢသုးထံဖံးညၣ် အဃိကစၢ်မၤဘျါက့ၤပပာ်ထီၣ်လၢအဝဲသ့ၣ်လၢကစၢ်ယွၤမဲာ်ညါလၢကမၤဘျါက့ၤအီၤန့ၣ်လီၤ. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသရၣ်လုၢ်ဒိၣ်အမါ ကစၢ်ဧၢ အဝဲဘၣ်ကွၢ်ဆၢအယံာ်ဘျါထူၣ် ဒီးတၢ်ဆူးတၢ်ဆါတခါဘၣ်ဒီးမုာ်ဒီးတန့ၢ် အီၣ်တၢ်ကမၣ်ဒီးတသ့ အဃိကစၢ်ဧၢ ဘါထုကဖၣ်သရၣ်လုၢ်ဒိၣ်နကဆိၣ်ဂ့ၤအီၤ ဒ်န့ၣ်အသိးမါမ့ၢ်ဖီဒိၣ်နကဆိၣ်ဂ့ၤအီၤ နကဲတၢ်ဂံၢ်တၢ်ဘါ ဆိအမါသးဘိ ကစၢ်ဧၢ ကတဲာ်ကတီၤက့ၤတၢ်ဆိၣ်ဂ့ၤ တၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤ ပဒ့မုၣ်ရိစံသ့ဘၣ်ကွဲးအသးဒၣ်လဲာ် ခီဖျိလၢကစၢ်သးဘိယွၤအိၣ်ဒီးသွံလ့ဘဲနၤ သရၣ်အံၣ်စဲဝါ နကဆိၣ်ဂ့ၤအီၤ ဒဲအသးဖီ နကဆိၣ်ဂ့ၤအီၤဃုာ်ဒီး ညါစံးမိၢ် နကဆိၣ်ဂ့ၤအီၤ နကဲတၢ်ဂံၢ်တၢ်ဘါ တကးဒီးပဒ့မုၣ်နီၢ်ဆၣ်ယဲၢ် ကစၢ်သးဘိဆိၣ်ဂ့ၤအီၤ ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဒီးတကးဒံးဘၣ် ပအိၣ်ဒီးဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးယံာ်ဘျါလ့ဘဲနၤ သွံလ့ဘဲနၤသ့ၣ်တဖၣ်အိၣ်ဝဲဒၣ်အါမး ဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးပဒ့မုၣ်လါဝစ့ ပအိၣ်စ့ၢ်ကီးဒီးဖုလၢတၢ်ခုကယာ်ကၠိတနီၤ ပအိၣ်ဒီးလ့ဘဲနၤတၢ်ဆူးတၢ်ဆါ ကစၢ်ကမၤဘျါက့ၤ ကစၢ်ဧၢ တနီၤကံဘါတၢ်ဆူးတၢ်ဆါ ကစၢ်ကမၤဘျါက့ၤ တကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီး ပအိၣ်ဒီးပဒ့ခွါန့ၣ်ကျဲၤထူအမါ လၢအိၣ်ဒီးဟုသး ဒီးတကးဒံးဘၣ် ကစၢ်ဒူၣ်ဖိထၢဖိလၢအိၣ်ဒီးဟုသးသ့ၣ်တဖၣ် ကစၢ်ဘါထုကဖၣ်တုၤဆၢကတီၢ်ဘၣ်ကဆံးစၢ်ဂ့ၤဘၣ်ဘၣ် ဒီးကသံၣ်သရၣ်သမါသ့ၣ်တဖၣ်လၢအံးထွဲကွၢ်ထွဲကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်ဒီးဖိလံၤသ့ၣ်တဖၣ်လီၤ. ခရံာ်တၢ်အိၣ်ဖှိၣ်တဖုဒ်အါတက့ၢ် ပှၤမၤသ့ၣ်ပှၢ်ကစီတၢ်ဖံးတၢ်မၤလီၤ. ဆၣ်ဖိကီၢ်ဖိကအိၣ်ဆူၣ်ချ့ ဒီးပှၤမၤတၢ်သ့ၣ်တဖၣ် ပနၢ်ဟူလၢတၢ်လ့ပစီဝါတရံးလီၤ. ကစၢ်ဧၢ ဒီတဒၢဝဲသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢ ပူၤဖျဲးဒီးတၢ်လ့ပစီသ့ၣ်တဖၣ်အံၤ ဒီးတကးဒံးဘၣ် လၢအဝဲသ့ၣ်တၢ်လဲၤတၢ်က့ၤ ဆၣ်ဖိကီၢ်ဖိမ့ၢ်စဲးဖီကဟၣ် ဒီးတၢ်ဖံးတၢ်မၤလၢဖံးအီၤ ကလဲၤတၢ်တလံၤတလဲၣ် ဒီးကအိၣ်ဆူၣ်ချ့ကိးဂၤဒဲး တုၤဆၢကတီၢ်ဘၣ်ကဟဲက့ၤဘၣ်ဂ့ၤဘၣ်ဒီး ဒိးန့ၢ်ဘၣ်အဘူးလဲဂ့ၤဘၣ်မၤစၢၤဘၣ်န့ၣ်တက့ၢ်. ဘါထုကဖၣ်စ့ၢ်ကီးလၢမၤဝဲစထံဖိဒိၣ်လၢ ကစၢ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ဒီးတကးဒံးဘၣ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢဖံးတၢ်မၤတၢ်လၢဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ဆိၣ်ဂ့ၤဝဲသ့ၣ် ကစၢ်ဧၢ တနီၤဒုး မ့ၢ်တၢ်ဖံးတၢ်မၤလၢဆီၣ်ကရၢၢ် တၢ်ဖံးတၢ်မၤ rubber တၢ်ဖံးတၢ်မၤသဲး တၢ်ဖံးတၢ်မၤဖးလၢ် တၢ်ဖံးတၢ်မၤ ဆိၣ်ဂ့ၤဝဲသ့ၣ်ကိးဂၤဒဲး ကဘၣ်ဆိၣ်လၢနၤန့ၣ်တက့ၢ်. ကစၢ်ဧၢ ပအိၣ်ဒီးဖိလံၤသ့ၣ်တဖၣ်လၢနီၢ်သိလ့ၣ် ဒီးလဲၤတၢ်ဒီးမၤတၢ်ဖံးတၢ်မၤဘၣ်ဃးသိလ့ၣ်တၢ်ဖံးတၢ်မၤ ဆိၣ်ဂ့ၤသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ပအိၣ်ဒီးဖိလံၤသ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ လၢတနံၤညါအံၤကစၢ်မၤတၢ်လၢမုၢ်ဆ့ၣ်မုၢ်ဂီၤတၢ်ဖံးတၢ်မၤသ့ၣ်တဖၣ်စ့ၢ်ကီး အိၣ်ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, ဒီးပဆၢဂ့ၤဘၣ်နတၢ်အိၣ်ဖှိၣ်တဖုလီၤ. စၢ်သးဝဲဒ်ကစၢ်ခရံာ်မ့ၢ်တၢ်အိၣ်ဖှိၣ်သရၣ်အသိးန့ၣ်, ကစၢ်ဧၢ ပဝဲသ့ၣ်တဖၣ်ဒ် ပမ့ၢ်ဒၣ်ကစၢ်အဖိအဆံးကတၢၢ်သ့ၣ်တဖၣ်လၢကစၢ်သူပှၤ, အဃိကစၢ်ဧၢ လၢနတၢ်ဖံးတၢ်မၤအပူၤ ပမံတဖျဲးလၢတၢ်အုၣ်ဂၤဆိ ဟ့ၣ်ပှၤတၢ်ဆီၣ်လီၤသး, ဒီးအဒိၣ်ကတၢၢ်ခရံာ်အသး လၢပကမၤတၢ်ဖံးတၢ်မၤလၢတၢ်အဲၣ်နၤပျံၤနၤနီၢ်နီၢ်ကိးဂၤဒဲး, ပအိၣ်ဒီးပှၤမၤသကိးတၢ်သ့ၣ်တဖၣ်, ပအိၣ်ဒီးသနၢၣ်သ့ၣ်တဖၣ် ပိာ်မုၣ်ကရၢ သနၢၣ်မ့ၢ်ဂ့ၤ အဝဲသ့ၣ်တဖၣ်အိၣ်တလါညါအံၤ တီၢ်ပူၤအဝဲသ့ၣ်အိၣ်ဒီးတၢ်ဟ့ၣ်ထီၣ်တၢ်သူၣ်သးဆၢ ခီဖျိလၢခရံာ်ဖိအံၤခီဖျိအနွံ ပအိၣ်စ့ၢ်ကီးဒီးကျဲးစၢးကရၢခိၣ်နၢ်သ့ၣ်တဖၣ် စးလၢသးစၢ်တၢ်အိၣ်ဖှိၣ်သရၣ်ဃုာ်ဒီး သူၣ်စၢ်သးဘီၣ်သ့ၣ်တဖၣ်လၢ December အဝဲသ့ၣ်ကအိၣ်ဒီး cantata ဘါထုကဖၣ်လီၤ. ဒ်န့ၣ်အသိး ပအိၣ်ဒီးခါတၢ်သရၣ်သရၣ်မုၣ်သ့ၣ်တဖၣ် အဝဲစ့ၢ်ကီးကဂဲၤကွံာ်ဝဲဒၣ်လၢကမၤလၤကပီၤကစၢ်ယွၤ, ခီဖျိလၢကစၢ်သးဘိယွၤဟ့ၣ်အဝဲသ့ၣ်တၢ်လၢ်သ့ၣ်တဖၣ်အသိး နကဆိၣ်ဂ့ၤအီၤ ဒ်န့ၣ်အသိး ပအိၣ်စ့ၢ်ကီးဒီးပှၤမၤသကိးတၢ် မၤထံမၤသကိးသ့ၣ်တဖၣ် သရၣ်သမါသ့ၣ်တဖၣ် ဆိၣ်ဂ့ၤဝဲသ့ၣ်ကိးဂၤဒဲး, အဂ့ၢ်ဒ်လဲၣ်ကစၢ်ဧၢ, နတၢ်အိၣ်ဖှိၣ်လီၤ. ပမၤတဂၤဒ်တသ့ဘၣ်. တဘျီဘျီကစၢ်သးဘိယွၤဧၢ, ပဝဲသ့ၣ်တဖၣ် လၢသးတၢ်ဂံၢ်စၢ်ဘါစၢ်သ့ၣ်တဖၣ်အဃိန့ၣ်, ပထံၣ်ဘၣ်ဝဲဒၣ် တၢ်မၤသကိးတၢ်ဒီးပှၤဂၤန့ၣ် ပှၤဂံၢ်စၢ်ဘါစၢ် ဟဲက့ၤနုာ်လီၤအသးတဘျီတဘျီ, အဃိကစၢ်ဧၢ, ပဝဲသ့ၣ်တဖၣ် ပကမ့ၢ်ဖိသ့ၣ်တဖၣ်လၢပအိၣ်အလီၢ် ဖဲသနၢၣ်လၢပမၤန့ၣ်, ကစၢ်ဧၢ, ပှၤထံထံ ပှၤတထံထံ ပကမၤအဂ့ၤကတၢၢ်, ဒီးအဒိၣ်ဒီးနတၢ်အိၣ်ဖှိၣ်တဖုအံၤ ပအိၣ်ဒီးပှၤမၤသကိးတၢ်လၢသ့ၣ်နီၣ်ပဂီၢ်လၢတၢ်ထုကဖၣ် တနီၤလၢဆီၣ်ထွဲလၢတၢ်မၤဘူၣ်မၤတီၢ်, တနီၤဆီၣ်ထွဲပဖိလံၤလၢထီၣ်လံာ်စီဆှံကၠိသ့ၣ်တဖၣ် လၢကၠိအလဲလီၤ. ကစၢ်သးဘိယွၤ လီၤကမၢကမၣ်ဒိၣ်မး ကၠိအလဲထီၣ်ဝဲဒၣ်အဆါတဖၣ်အဆါလီၤ. ဘၣ်ဆၣ်ပှၤလၢအမၤဘူၣ်မၤတီၢ်တၢ်သ့ၣ်တဖၣ် ကျဲးစၢးသပှၢ်ပှၢ်ဆိၣ်ဂ့ၤအီၤန့ၣ်တက့ၢ်. ဒီးဖိသ့ၣ်တဖၣ်အံၤ အဝဲသ့ၣ်မၤန့ၢ်တၢ်မၤစၢၤဂ့ၤဂ့ၤအသိး ကမ့ၢ်ဖိသ့ၣ်တဖၣ်လၢကျဲးစၢးတၢ်ဂ့ၤဂ့ၤကလဲာ်, ဒီးမ့ၢ်ပှၤသ့ၣ်တဖၣ်လၢဖျိစိကိးဂၤဒဲးအီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဘါထုကဖၣ်စ့ၢ်ကီးပဖိလံၤလၢ အတုၤလၢလံာ်စီဆှံကၠိသ့ၣ်တဖၣ်သးခုအသိးန့ၣ်, ပဖိလံၤလၢတတုၤဒံးလၢသရိာ်စိမိၤသ့ၣ်တဖၣ်လၢ ဘၣ်တၢ်ဆဲးခီလၢသံအိၣ်ဂၤအိၣ် တၢ်တၤကျိၣ်တၤစ့ အိၣ်ဝဲဒၣ်အါမးဒံးအဃိ ဘါထုကဖၣ်စ့ၢ်ကီးလၢအဝဲသ့ၣ်တဖၣ်အဂီၢ်လီၤ. ဟံၣ်ဖိဃီဖိလၢတဘၣ်လီၢ်ဘၣ်စး ဟံၣ်ဖိဃီဖိသ့ၣ်တဖၣ်လၢ ကစၢ်သးတမုာ်တလၤသ့ၣ်တဖၣ်စ့ၢ်ကီးဆိၣ်ဂ့ၤအီၤ, ဒီးဘါထုကဖၣ်လၢခရံာ်တၢ်အိၣ်ဖှိၣ်တဖုအံၤ, တၢ်လၢပလိၣ်ဘၣ်ဒ်မ့ၢ်ဒၣ်အပျဲၢ်အဘီၣ်ကိးဂၤဒဲးကသ့ၣ်ညါခရံာ်, ဒီးကအိၣ်ဒီးဒူၣ်ဖိထၢဖိသ့ၣ်တဖၣ်တၢ်ဘူၣ်ရ့လိာ်မုာ်လိာ်, ဒီးကမ့ၢ်ပှၤလၢအတဲကစၢ်ခရံာ်အဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လီၤဆီဒၣ်တၢ်ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး, တလါညါအံၤတီၢ်ပူၤလီၤ. ပဝဲခရံာ်တၢ်အိၣ်ဖှိၣ် ပအိၣ်ဒီးတၢ်ခွဲးတၢ်ယာ်လၢပကဘၣ်တူၢ်လိာ်ဖုအီၣ်ဖုဝါတၢ်ရ့လိာ်မုာ်လိာ်, ထဲ 14, 15 တၢ်ပြၢကိး တၢ်ဘူၣ်သကိးဘါသကိးကိး ဒီးဖိလံၤလၢကဟဲလၢကီၢ်ပယီၤဒီဘ့ၣ်နကဆိၣ်ဂ့ၤအီၤ အဒိၣ်ဒီးဒုးဒီတဒၢ, ပဝဲသ့ၣ်တဖၣ် တၢ်အိၣ်သးခဲအံၤ နကမၤတၢ်တခါတခါန့ၣ် ဃုနၣ်ရံၣ်ဘျဲၣ် တဘၣ်လီၢ်ဘၣ်စးလၢၤဘၣ်အဃိ ဘါထုကဖၣ် ကစၢ် ပဃ့ဝဲဒၣ်တၢ်ပျဲလၢသဝီလၢခိၣ်နၢ်ထဲ, ကစၢ်ဧၢ တနံၤညါအံၤ ပၢပၢၢ်က့ၤ တၢ်ရဲၣ်တၢ်ကျဲၤတခါ ယွၤအလၤကပီၤကအိၣ်ဖျါထီၣ် ဒီးပှၤလၢဘၣ်သုးကျဲၤတၢ်ကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ကွၢ်တၢ်သးကညီၤဆူနၤ ဘါထုကဖၣ်စ့ၢ်ကီးတနွံညါအံၤ, ပအိၣ်ဒီးကီၢ်ပယီၤဘျၢ ကီၢ်ပယီၤထးခီဗန်းမော်ခရံာ်တၢ်အိၣ်ဖှိၣ် ကဟဲအိၣ်သကိးပှဲၤလီၤ. အကျါပသရၣ်ထွန်းအောင် 22 သီ ကအိၣ်ဒီးတၢ်ဒိးပာ်စု ဘါထုကဖၣ်လၢအဂီၢ်နကဆိၣ်ဂ့ၤအီၤ တၢ်ခဲလၢာ်ကမ့ၢ်တၢ်ဟဲခီဖျိသးလၢနၤအဂီၢ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ စံးဘျုးနၤဒိၣ်မး လၢခဲမုၢ်ဆ့ၣ် ပဝဲသ့ၣ်တဖၣ် ပကနုာ်လီၤဘၣ်လၢလါ November လၢမ့ၢ်ခရံာ်ဖိအံၤဃီဖိအလါလီၤ. အဃိဆၢဂ့ၤဘၣ်ဟံၣ်ဖိဃီဖိကိးဒူၣ်ဒဲး, ကပှဲၤဒီးတၢ်အဲၣ်တၢ်ကွံ, ကပှဲၤဒီးတၢ်ဃူတၢ်ဖိး, ကစၢ်လၢအပူၤကွံာ်မ့ၢ်တဘၣ်လီၢ်ဘၣ်စး, မ့တမ့ၢ်ပှၤသ့ၣ်တဖၣ်လၢကတိၤသကိးတၢ်, ကမ့ၢ်က့ၤပှၤသ့ၣ်တဖၣ်လၢရ့လိာ်မုာ်လိာ်သးလၢဟံၣ်ဖိဃီဖိဒူၣ်ဖိထၢဖိတၢ်ဘူၣ်တၢ်ဘါလၢတၢ်အီၣ်သကိးဒ်သိးသိးကသ့န့ၣ်အီၤ ဘါထုကဖၣ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး တနံၤအံၤကစၢ်ဖိမုၣ်ခွါသ့ၣ်တဖၣ် ကစၢ်သးလီၤဆီ မၤစမီလၢဖိ ဘါထုကဖၣ်လၢအဂီၢ်နကဆိၣ်ဂ့ၤအီၤ, တကးဒံးဘၣ် ဘါထုကဖၣ်လၢကစၢ်စးလီၤအဲၣ် လၢဘၣ်စဲး chemo နကဆိၣ်ဂ့ၤအီၤ, တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢဘၣ်ဆူးဘၣ်ဆါလၢတနံၤအံၤဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါမ့ၢ်ဂ့ၤ, တနီၤကစၢ်သးဘိယွၤဧၢ ဘၣ်ကွၢ်ဆၢၣ်မဲာ်လၢတၢ်ဆူးတၢ်ဆါ လၢတၢ်မၤတံာ်တာ်အကလုာ်ကလုာ်လၢပတသ့ၣ်ညါသ့ၣ်တဖၣ်စ့ၢ်ကီး အိၣ်ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးဒီး ကစၢ်ဧၢ ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်ဆိၣ်ချ့လၢကအိၣ်ဆိၣ်ချ့ဒီးကထူၣ်ဖျဲးထီၣ်က့ၤလၢတၢ်ဆူးတၢ်ဆါ လီၤမံကိၢ်ကိးဂၤဒဲးကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဃ့ကညးထီၣ်တၢ် ဒီးကွၢ်တၢ်သးကညီၤဆူနၤ ဘါထုကဖၣ်လၢကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ တနံၤအံၤပဘါထုကဖၣ်သကိးလီၤ. ဒီးပနာ်ကစၢ်ပဝဲသ့ၣ်တဖၣ်တဂၤတဂၤ တၢ်ထူၣ်ကဆှၣ်လိာ်သးလၢကစၢ်အမဲာ်ညါအံၤ, တၢ်လိၣ်ဒုးအိၣ်ဝဲဒၣ်ပီလီၤ, တမ့ၢ်ကလၢာ်နီတဘျီဘၣ်. ဘၣ်ဆၣ်ကစၢ်ဧၢ တနံၤအံၤပထူၣ်ကဆှၣ်လိာ်သးလၢကစၢ်ယွၤအမဲာ်, တၢ်သ့တၢ်လၢာ်ကစၢ်အမဲာ်ညါ, တၢ်လၢအလိၣ်ဒီးပှၤအါန့ၢ်ဒံးတၢ်လၢပဃ့ နမ့ၢ်ကစၢ်လၢအဟ့ၣ်တ့ၢ်လံပှၤအဃိန့ၣ် တနံၤအံၤဆှၢပှၤ, ပကဘၣ်လဲၤတၢ်ဒ်လဲၣ် ကစၢ်ဧၢ, လဲၤတၢ်လၢပမဲာ်ညါ ဒီးပကပိာ်ကစၢ်အခံ, ဒီးယွၤလၤကပီၤကအိၣ်ဖျါလၢတနံၤအံၤကစၢ်ပာ်မူပှၤ ဒီးပကဒုးသးခုဒီးဒုးသးမံဘၣ်က့ၤကစၢ် လၢတနံၤအံၤပာ်မူဒံးပှၤဒီးကွၢ်လီၤက့ၤပမုၢ်နံၤ, ဟါခီပကသးခုဘၣ်အဂီၢ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ တၢ်ဘျုးဒိၣ်မးလီၤ. လၢတနံၤအံၤပအးလီၤဘၣ်ပသးလၢနစုပူၤ လၢနကဆှၢပှၤအသိးန့ၣ် ဆၢဒူၣ်ဖိထၢဖိ လၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး တၢ်ဝံယိာ်ဃၢလၢအိၣ်ဒီးပှၤခဲလၢာ်ပာ်လၢကစၢ်မဲာ်ညါလီၤ. တၢ်ဒ့ၣ်ကိၢ်ကမၣ်အဂီၢ်ကအိၣ်လီၤ. တနီၤနီၤကစၢ်တၢ်စၢဃာ်သ့ၣ်တဖၣ်ကအိၣ်လီၤ. တနံၤအံၤ appointment သ့ၣ်တဖၣ်ကအိၣ်ခဲလၢာ်ခဲဆ့ ပာ်လၢကစၢ်မဲာ်ညါဒီး တနံၤအံၤဒ်နကလုၢ်ကထါ ကယဲၢ်သုတၢ်ဘၣ်ယိၣ်ဘၣ်ဘှီပာ်ထီၣ်လၢအဝဲဒၣ်ခဲလၢာ်အဂ့ၢ်ဒ်အသးအိၣ်ပှၤအသိး နတၢ်သးအိၣ်ပှၤအံၤအဃိ မ့ၢ်ဖိသ့ၣ်တဖၣ်လၢသ့လဲၤတၢ်ဒီးကစၢ်အါထီၣ်ဆူညါကွံာ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပဃ့သကွံာ်ညါထီၣ်တၢ် ဘါထုကဖၣ် ထူၣ်ကဆှၣ်လီၤပသးလၢကစၢ်အမဲာ်ညါအံၤ တၢ်ဂ့ၤတၢ်ဝါမနုၤမးတအိၣ်ဘၣ် တဘၣ်ကွၢ်ပှၤဒ်ပတၢ်မ့ၢ်တၢ်တဂ့ၤ ဒ်နကအိၣ်ဒီးနတၢ်အၢၣ်လီၤလၢနမ့ၢ်ကစၢ်တဂၤလၢ အၢၣ်လီၤတၢ်ဒီး သုမ့ၢ်ဃ့တၢ်လၢယမံၤကဒိကနၣ်အိၣ်ထဲဒၣ်လၢပှၤနစၢ်ဖိယ့ၣ်ၡူး ဘါထုကဖၣ်လုၢ်ထီၣ်စံးဘျုး ဒိးပၢဒိးဆှၢအးလီၤတၢ်ခဲလၢာ်လၢယွၤအလၤကပီၤထဲဒၣ်လၢခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. မူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. သုတလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မ့ၢ် လၢနပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိး, တၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့အဒိၣ်ကတၢၢ်, ယွၤမၤတၢ်မျးကယၤပှဲၤပှဲၤကသ့လၢတၢ်ဒိးအးလီၤသးလၢကစၢ်အစုပူၤခီဖျိ ယွၤကပၢက့ၤတၢ်မျးကယၤပှဲၤပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢကစၢ်ဒုးလၢဒုးပှၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ် ပဝဲပအိၣ်လၢအပူၤ ဘါထုကဖၣ် ဒိးပၢဒိးဆှၢသးလၢအကလုၢ်ကထါ, ခရံာ်ကပၢတၢ်လၢပပူၤဒီးလဲၤတၢ်ခီဖျိလၢအတၢ်နဲၣ်ပှၤကျဲ, ယွၤအတၢ်ဆိၣ်ဂ့ၤကလီၤဘၣ်လၢတနံၤအံၤဒူၣ်ဖိထၢဖိလၢဘၣ်ကွၢ်ဆၢၣ်တၢ်ဝံယိာ်ဃၢတၢ်ဆူးတၢ်ဆါဒ့ၣ်ကိၢ်ကမၣ်ဂီၤ တနံၤ ဖိလံၤလၢအိၣ်ဒီး appointment ဒ်န့ၣ်အသိးလၢအိၣ်ဒီးတၢ်လဲၤတၢ်က့ၤ, ယွၤတၢ်ဆိၣ်ဂ့ၤကလီၤဘၣ်ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံး ခီဖျိထံကီၢ် ခီဖျိတၢ်ဒုးတၢ်ယၤသ့ၣ်တဖၣ် အဒိၣ်ကတၢၢ် ဖိလၢဘၣ်ဆူးဘၣ်ဆါလၢအိၣ်လၢတၢ်ဆါဟံၣ်သ့ၣ်တဖၣ်, ဒ်န့ၣ်အသိး ကစၢ်ကမၤဘျါက့ၤဖိလၢအိၣ်လၢလီၢ်မူခိၣ်လၢမ့ၢ်တၢ်ဆါဖးယံာ်ကံလၢမ့ၢ်ကလံၤတၢ်ဆါသ့ၣ်တဖၣ်အံၤ ကထူၣ်ဖျဲးထီၣ်က့ၤ, ဃုာ်ဒီးတနံၤအံၤပှဲၤလၢအးလီၤသးလၢကစၢ်အမဲာ်ညါ ကွၢ်ဒဲးလီၤဆီတၢ်ခုကယာ်ကၠိစးလၢသရၣ်မုၣ်ကၠိခိၣ်ဒီးကၠိဖိသ့ၣ်တဖၣ်, ပှၤလၢမၤသကိးတၢ်ကိးဂၤဒဲး လၢအိၣ်ဖျါမ့ၢ်ဂ့ၤ တဖျါမ့ၢ်ဂ့ၤ, ဒီးပဝဲတဂၤဘၣ်တဂၤလၢပာ်ဖှိၣ်သးလၢကစၢ်အမဲာ်ညါလၢသရိာ်စိမိပူၤ Zoom meeting, Facebook live stream, YouTube ကိးဒံနီၢ်ဂၤဒဲး တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ဟ့ၣ်ပှၤမုၢ်သီတနံၤ စံးဘျုးက့ၤ Happy New Day to you all. တၢ်ဘျုး.